ဟါလၢအဂ့ၤဂီၤလၢဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါဒုးဒီး ပဟဲထံၣ်လီၤကဒါဒီးပသးဒီးလံနီၤ. တဟါဒုးကဟဲတဲနဲၣ်ကဒါကဒီးဘၣ်ဃးတၢ်အဲၣ်ဖိလၢအမ့ၢ်တၢ်အဲၣ်စိန့ၣ်, ဒီးအဝဲမ့ၢ်ဝဲဒၣ်အကူးနီၣ်ဂံၢ်လွံၢ်ဒီးတကူၣ်နီၤ. ဒီးနီၣ်ဂံၢ်လွံၢ်ဒီးတကူၣ်အံၤဒုးဒီး ပဒိကနၣ်သကိးဝဲတထံၣ် ကမၤဒီးကလဲၤဒီးသးဒ်လဲၣ်န့ၣ်ဒုး, ခဲဒီးပကလဲၤဒီးလၢအကူးနီၣ်ဂံၢ်လွံၢ်ဒီးတကူၣ်နီၤ. ဒီးတုၤမ့ၢ်ဖဲဒီး ဒ်သိးကၠီထါတဂၤန့ၣ်သုနီၤ, အဝဲဒုးကွၢ်ထွဲဒၣ်ပှၤဒီတၢ်အဲၣ်တီခံဂၤန့ၣ်ဒုး အိၣ်ဝဲဒၣ်လီၤတၢ်သယုၢ်သညိလီၤ. သနာ်က့တခီဒုးလၢအဝဲခံဂၤထီဒုးဒီး တသ့ၣ်ညါဝဲဘၣ်နီၤ. တၢ်လၢဘၣ်တခီဒုးဒီး အဝဲဒုး သ့ၣ်ညါဝဲဒၣ်လၢအကၠီထါန့ၣ်ဒုး မ့ၢ်ဝဲဒၣ်အကၠီလီၤ. ဒီးတကးဒံးဘၣ်န့ၣ်ဒုးဒီး အဝဲသးကအိၣ်ဝဲဒၣ်လၢတၢ်အဲၣ်တံၤတၢ်အဲၣ်တီန့ၣ်ဒုးဒီး တဆိကမိၣ်ဝဲနီတဘျီဘျီယံၤဘၣ်. တၢ်အဝဲဒုးအဲၣ်ဘၣ်ဝဲဒၣ်လၢအကၠီတဂၤန့ၣ်တခီဒုးဒီး လၢအနီၢ်ဆံးဆံးလံၤလံၤန့ၣ်ဒုး အဲၣ်ဘၣ်ဝဲဒၣ်အကၠီတဂၤန့ၣ်ဒီး တုၤလၢအနီၢ်ဒိၣ်ဒိၣ်န့ၣ်ဒုးဒီး အဝဲဒုး ဒ်သိးအဲၣ်ဘၣ်ဝဲဒၣ်အကၠီတဂၤန့ၣ်က့လီၤမ့ၢ်နီၤ. ဒီးသူၣ်တအိၣ်သးတအိၣ်ဝဲဒၣ်လၢ ကၠီထါတဂၤန့ၣ်ဒုး ကပာ်အဲၣ်တံၤအဲၣ်တီဒီး တဆိကမိၣ်ဝဲနီတဘျီဘၣ်. မ့မ့ၢ်အကၠီထါန့ၣ်ဒုးဒီး ထီဘိန့ၣ်ဒုး အတၢ်န့ၣ်သ့ၣ်နီၣ်ဘၣ်အီၤထီဘိလီၤ. တကးဒံးဘၣ် အတၢ်အဲၣ်အီၤဒ်သိးဒ့မုၣ်ဒီးက့လီၤနီၤ. ဒီးဖဲလီၤဒုးဒီး မ့မ့ၢ်လၢပှၤဝဲဒၣ်ဒီတၢ်အဲၣ်တီန့ၣ်ဒုးဒီး လဲၤသိၣ်ဖှံလဲၤသးညီဝဲဒၣ်န့ၣ်, လဲၤအီၣ်ဝဲဒၣ်လၢတၢ်အီၣ်ကျးသ့ၣ်မနုၤန့ၣ်နီၤ. မ့မ့ၢ်လၢထါတခီဒုးဒီး တၢ်တဟါန့ၣ်ဒုး အဝဲက့ၤဝဲဒၣ်လၢအဟံၣ်န့ၣ်နၤဧၢ, က့ၤဝဲဒၣ်လၢအဟံၣ်ဘျီဒုးဒီး ဖဲလီၤဒုးဒီး အဝဲက့ၤအိၣ်လီၤတၢ်ဆိကမိၣ်တၢ်ဆိကမး သူၣ်တမုာ်သးတမုာ်ဘၣ်လၢအကျီအကျါန့ၣ်, ဘၣ်မနုၤအဃိလဲၣ်န့ၣ် အဝဲဆိကမိၣ်ထီၣ်ဝဲတၢ်အံၤဒုး ယမ့ၢ်တဲဖျါယဒ့မုၣ်လၢလၢနၤဒုးဘၣ်ဒုး ခဲဂၤဒီး အဝဲကဖုးဘၣ်သးမ့ၢ်နီၤ. တၢ်ကီတၢ်ခဲအီၤဒီး ဒ်သိး အဝဲ ကတူၢ်ဘၣ်ဝဲယံၤအဃိန့ၣ်ဒီး ဖဲလီၤဒုးဒီး အဝဲဒုးတပာ်ဖျါဝဲဘၣ်နီၤ. အိၣ်ကစုဝဲဒၣ်လၢအသးပူၤလီၤ. ဒီးဖဲန့ၣ်ဆၢကတီၢ်လီၤ မ့မ့ၢ်လၢ ဘၣ် ကဲဒၣ်အကၠီအပာ်အဲၣ်တီလီၤအကၠီတဂၤန့ၣ်သုနီၤ, ကဲဒၣ်ထါတကိးခွါန့ၣ် အဝဲဟဲက့ၤတဘျီဒုးဒီး တုၤမ့ၢ်လၢအဟဲက့ၤလီၤဒီး အဝဲဟဲက့ၤထံၣ်ဝဲဒၣ် ဒ်သိး ထါန့ၣ်နၤ, ဟဲက့ၤထံၣ်ဝဲထါလီၤဒီး တၢ်ဆ့ၣ်နီၤတကိးကျိန့ၣ်, ဒီးတတီၢ်တဲတဲတပိၢ်တဲတဲန့ၣ် တဘျီဒုးဒီး ဖဲလီၤအဝဲတဲဝဲဒၣ်န့ၣ် အကိးခွါတဲဝဲ နဘၣ်မနုၤလဲၣ်နၤ. ဒီးဖဲလီၤဒုး အမ့မ့ၢ်လၢလၢထါတခီဒီး အဝဲတဲတဘၣ်နီတမံၤမံၤဘၣ်တဲဝဲ, နလဲၤဟးလီၤနဖိသၣ်မုၣ်စ့ပျ့လီၤမ့ၢ်ယၤ. စ့ပျ့လီၤမ့ၢ်တဲဝဲ, ယၤလီၤယဖိသၣ်မုၣ်န့ၣ် တဘၣ်နီတမံၤမံၤမးလံနီၤ. ဒီးဖဲလီၤဒုးဒီး အဝဲတဲလီၤဝဲသးန့ၣ် လၢလၢထါတခီဒုးဒီး အဝဲဒုးဒ်သိး အဒ့မုၣ်န့ၣ် အသးမ့ၢ်မုာ်န့ၣ် အဝဲသးခုဝဲလီၤ. အတကိးခွါညါက့ၤတၢ်နီၢ်ဆံးဆံးခါသ့ၣ်ပီဘၣ်လိာ်သးက့နီၤ. အဃိန့ၣ် အတကိးခွါသနာ်က့ အသးမ့ၢ်မုာ်န့ၣ် အဝဲသးဖှံလီၤ. ပှၤသးမ့ၢ်မုာ်န့ၣ် ပှၤသးမ့ၢ်ဖှံန့ၣ် အဝဲဒုး ဒ်သိးအဝဲလူၤလဲၤလူၤထွဲဝဲမ့ၢ်နီၤ, အဝဲသးမုာ်ပီၢ်ဝဲခံလီၤ. သနာ်က့ အနီၢ်ကီၢ်ကီၢ်ကစၢ်တူၢ်ဘၣ်ဒီး ဖးန့ၣ်လီၤနၤဧၢ. ဒီးဖဲန့ၣ်ဘျီဒီး မ့မ့ၢ်လၢထါတခီဒီး အဝဲကွၢ်ထီၣ်ဝဲဒၣ်အသကိးမဲာ်န့ၣ် တဲဒၣ်ကိးခွါ နလဲၤလီၤနဖိသၣ်မုၣ်စ့ပျ့လီၤမ့ၢ်ယၤနီၤ. ဒီးဖဲလီၤဒုးဒီး မ့မ့ၢ်လၢ အသကိးခွါတခီဒီး အတၢ်တဲအီၤ စ့ပျ့လီၤနီၤ, တဘၣ်နီတမံၤမံၤဘၣ်. သနာ်က့ဒုး တယံာ်တမီၢ်ဘၣ်ဒုးဒီး ဒ်သိးယကဖျီသးလီၤလီၤဘၣ်လီၤမ့ၢ်နီၤ, ကဖျီသးတၢ်ပိာ်မုၣ်လီၤ. လၢထါတခီဒီး နၢ်ဟူလီၤဒုး ဒ်သိးတၢ်တူၢ်ဘၣ်အိၣ်က့လီၤနၤဧၢ. သနာ်က့တခီဒုးဒီး လၢပှၤမဲာ်ညါဒုး အဝဲပာ်ဂ့ၤပာ်ဝါပာ် သူၣ်ဖှံသးဖှံလီၤဒုး တဲဝဲဒၣ်ဂ့ၤလီၤမ့ၢ်နီၤ. သုခံဂၤန့ၣ်ဒုး ဒ်သိး သုတွဲလီၤသုသးန့ၣ် အကဲဒၣ်အဂ့ၤလီၤ, ဒီးအလဲၤယလီၤ. ဒီးမ့ၢ်ဖျီဒီးဖျီလၢအဆိအချ့တဝဲ သးကလဲၤကွၢ်တဂၤက့နီၤ. ပှၤအဝဲတဲမုာ်သးတပှၢ်ယလီၤနၤဧၢ. ဒီးမ့မ့ၢ်လၢအသကိးခွါတခီဒီး အဝဲတဲတဲဝဲ ယမ့ၢ်လဲၤဃုယွဲပသံးတနံၤန့ၣ်ဒုး ဒ်သိးပသံးတၢ်ဖျၢၣ်သုနီၤ, နကဘၣ်လဲၤပိာ်ဝဲယခံသု, နတလဲၤပိာ်ယခံဘၣ်ဒုး ယတအဲၣ်ဘၣ်, နမ့ၢ်ယသကိးလီၤ တဲဝဲဒၣ် ကိၢ်တဂ့ၤတဲဝဲ. လၢသးသကိးအဂီၢ်န့ၣ်ဒုးဒီး သးကဟ့ၣ်လီၤသး သးကလဲၤဃုယွဲစၢၤနၤမ့ၢ်နီၤ. သနာ်က့တခီဒီး မ့မ့ၢ်လၢထါန့ၣ်ဒုးဒီး အဝဲဒုးတၢ်သ့ၣ်ညါဝဲဒၣ်နီၤ, တၢ်ပိာ်မုၣ်န့ၣ်ဒုး ကဲဒၣ်မ့ၢ်ဒ့မုၣ်ဘၣ်အဃိန့ၣ်ဒုးဒီး အဝဲတူၢ်ဘၣ်တပှၢ်က့လီၤ, တတဲဝဲဒၣ်နီတမံၤမံၤဘၣ်. သနာ်က့တခီဒီး လၢအဝဲတကပၤဒီးကွၢ်က့ၤဝဲဒၣ်အသကိးအဃိန့ၣ်ဒုးဒီး အဝဲမၤမုာ်ဝဲဒၣ်အသကိးအသးက့လီၤနီၤ. ဒီးဖဲလီၤဒုးဒီး အဝဲသ့ၣ်ဒီးသကိးခံဂၤန့ၣ်ဒုး တဲအိၣ်သကိးဝံၤလီၤဒုးဒီး နၤက့ၤမံယၤက့ၤမံမံဝဲဒၣ်န့ၣ်နီၤ. မံလီၤဒုးဒီး တုၤမ့ၢ်လၢဂီၤခီလီၤဒုးဒီး အတၢ်န့ၣ်ဒုး အဝဲသ့ၣ်လဲၤဝဲဒၣ်လၢတၢ်မၤလီၢ်န့ၣ်, လဲၤဝဲဒၣ်တၢ်မၤလီၢ်တဘျီဒုးဒီး မ့မ့ၢ်လၢလၢဘၣ်တခီန့ၣ်သုနီၤ, ထါဒ့မုၣ်ဘၣ်န့ၣ်ဒုး မ့မ့ၢ်လၢလၢဘၣ်တခီဒုးဒီး အဝဲဒုး သ့ၣ်ညါဝဲဒၣ်လၢလၢတၢ်ပိာ်ခွါန့ၣ်ဒုး အဝဲကွၢ်ဝဲဂ့ၤဒၣ်, အဝဲကွၢ်ဝဲဂ့ၤပှၤကၠီအဃိန့ၣ်ဒုး ဘၣ်သးအဲၣ်ဝဲယလီၤနီၤ. ဘၣ်သးအဲၣ်ဝဲတကးဒံးဘၣ်န့ၣ်ဒုးဒီး အဝဲဒုးတဲဝဲဒၣ် အပၢ်န့ၣ်သုနီၤ, တဲဒၣ်ပၢ်တဲဝဲဒၣ်, အံၤဒုဒီး ယဃ့နၤတၢ်မၤစၢၤ နတမၤစၢၤယၤဘၣ်နီၤ တဲဝဲ, နတမၤစၢၤယၤဘၣ်န့ၣ်ဒုဒီး ယဆိကမိၣ်ဘၣ်န့ၣ်ဒုဒီး ယကမၤလီၤ, လၢယတၢ်တိာ်ပာ်အိၣ်သိးန့ၣ်ဒု ယကမၤလီၤမၢ်နီၤ. ဘၣ်မနုၤအဃိလဲၣ်န့ၣ်, တၢ်လၢတၢ်ပိာ်ခွါတဂၤန့ၣ်ဒုဒီး သးကဟံးဒ်သိးန့ၣ်လီၤ, သးကအဲၣ်အီၤဒ်သိးန့ၣ်လီၤ. တဖျီသးသးတၢ်တမံၤမံၤန့ၣ်ဒုဒီး သးကမၤတုၤလၢဖျီသးသးလီၤအီၤမၢ်နီၤ. ဒီးဖဲလီၤဒုဒီးအပၢ်န့ၣ် တၢ်တဲအီၤန့ၣ်ပျုၢ်ဧါနီၤ. ဘၣ်မနုၤအဃိလဲၣ်န့ၣ် ပှၤပိာ်ခွါလၢတအဲၣ်နၤဘၣ်တဂၤန့ၣ် နအဲၣ်အီၤန့ၣ် နၤနခိၣ်နူာ်မၤတၢ်, အတဲဝဲဒၣ်သးခိၣ်နူာ်မၤတၢ်တမၤတၢ်န့ၣ် အရေးတကြီးဘၣ်တဲဝဲ, တလိၣ်ဟဲတဲသးဘၣ်တဲဝဲ. ပှၤဖဲလီၤဒုဒီး မ့မ့ၢ်လၢ အပၢ်တခီတၢ်အဖိအီၤဒီး သးမ့ၢ်ပှဲၤလီၤဒီး အတၢ်န့ၣ်အသးဒိၣ်လၢတပီၢ်ကျိၤပီၢ်ကျဲဧါသၢ. ဒီးဖဲလီၤဒုဒီး အပၢ်န့ၣ်စိာ်က့ၤသးတက့ၢ်နၤ, အပၢ်စိာ်သးသနာ်က့တခီဒီး အပၢ်ဆိကမိၣ်အဖိမုၣ်ဒီး ကမၤကီမၤခဲဝဲတမံၤမံၤဒီး ဘၣ်ကိၢ်ဘၣ်ဂီၤက့ၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ဒ်သိးအဝဲသ့ၣ်မၤတၢ်ဖဲ တၢ်မၤလီၢ်ခီမံးနံးတဖျၢၣ်န့ၣ်အပူၤ ပှၤမၤတၢ်ဖိသ့ၣ်တဖၣ်န့ၣ်တခီဒုဒီး အဝဲသ့ၣ်တဲလီၤဝဲသးန့ၣ်နီၤ ကလဲၤအီၣ်တၢ်လၢစဲးယၤနၤ. ဒီးဖဲလီၤဒုဒီး မ့မ့ၢ်လၢ ကဲဒၣ်ထးသ့ၣ်ဘါသ့ၣ်ဒီး ဘၣ်အကၠီသ့ၣ်မနုၤန့ၣ်သုနီၤ, အဘၣ်ဖိသၣ်ခွါသ့ၣ်မနုၤန့ၣ် အဝဲသ့ၣ်ကလဲၤအီၣ်တၢ်ဒ်သိးသိးလီၤ. ဖဲန့ၣ်ဆၢကတီၢ်လီၤဒုဒီး ပှၤလဲၤတဲဝဲဒၣ်ဒါန့ၣ်နီၤ, ပှၤတဲအီၤဒါနကလဲၤက့ၤဧါနီၤ. ဒီးဖဲန့ၣ်ဒု အဝဲတဲဝဲဒၣ်န့ၣ် အၢ သးကလဲၤလီၤတဲဝဲ. ဒီးအဝဲသ့ၣ်လဲၤဝဲဒၣ်န့ၣ် လဲၤအီၣ်ဝဲဒၣ်လၢစဲးပူၤန့ၣ် လဲၤအီၣ်ဝဲဒၣ်ဒီဒူၣ်ဒီဖျၢၣ်န့ၣ်နီၤ, တၢ်ပှၤမၤတၢ်ဖိဒီဒူၣ်ဒီး ဖဲအဝဲသ့ၣ်မုာ်အသးမုာ်အသးတဖှဲးဒီးပီၢ်သးခဲဒီး အဝဲသ့ၣ်လဲၤအီၣ်ဝဲဒၣ်န့ၣ်, တုၤမ့ၢ်လၢအဝဲသ့ၣ်လဲၤအီၣ်တဘျီဒီး အဝဲအီၣ်ဝဲဒၣ်န့ၣ်နီၤ, အီၣ်ဝဲဒၣ်လီၤဒီး အီၣ်အီၣ်လီၤဒုဒီး မ့မ့ၢ်လၢ ဘၣ်အကၠီတခီဒီး အဖိသၣ်ခွါတခီဒီး အဝဲတဲဝဲဒၣ်န့ၣ် အံၤဒုတဲဝဲဒၣ်နီၤ, တၢ်တဲသုတဲဝဲ ကနၣ်ကိးဂၤဒဲးတဲဝဲ, ဘၣ်မနုၤအဃိလဲၣ်န့ၣ် ခါခါအံၤန့ၣ်ဒုဒီး သးဝဲဒၣ်ဒုတယံာ်ဒီးမီၢ်က့ဘၣ်မၢ်နီၤ, တၢ်ကဖျီသးသးလီၤ. ပှၤဖဲလီၤဒုဒီး ပှၤဆဲးထီၣ်ဝဲဒၣ်နၢ်န့ၣ် တဂၤတဂၤတဂၤလီၤဒု, မ့မ့ၢ်လၢထးတခီဒီး အဝဲဒုလၢအဂီၢ်န့ၣ်ယိလံ, ဘၣ်မနုၤအဃိလဲၣ် အဝဲသ့ၣ်ညါဝဲတၢ်ဂ့ၢ်တၢ်ကျိၤလၢာ်လံမၢ်နီၤ, အဝဲတတဲဘၣ်. ဒီးဖဲန့ၣ်ဆၢကတီၢ်လီၤဒီး မ့မ့ၢ်လၢအဒ့မုၣ်ဘၣ်တခီဒီး အဝဲနၢ်ဟူဝဲဒၣ်တၢ်ပိာ်ခွါန့ၣ်ဒုဒီး တဲဝဲဒၣ်လၢကဖျီသးဘျီဒီး အဝဲဆှၢထီၣ်ဝဲဒၣ်အရူၢ်န့ၣ်နီၤ, ဆှၢထီၣ်ဝဲဒၣ်အရူၢ်လီၤဒီး အဝဲကွၢ်ဃီၤဝဲဒၣ်တၢ်ပိာ်ခွါန့ၣ် တၢ်အဝဲအဲၣ်ဘၣ်တၢ်ပိာ်ခွါဧၢ, တဲဝဲဒၣ်ကိးဝဲဒၣ်လၢကၠီလီၤနီၤ, တဲဒၣ်ကၠီ, နကဖျီသးမတဂၤလဲၣ်. တဘျီဒီး ဖဲလီၤတၢ်ပိာ်ခွါန့ၣ်ဒု တၢ်အဝဲသ့ၣ်ညါဝဲဒၣ်န့ၣ် ဘၣ်န့ၣ်အတၢ်အဲၣ်အီၤန့ၣ် သနာ်က့တတဲဖျါဝဲဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲသ့ၣ်ညါတဘျီဃီလီၤ, ကဖျီသးဒု ကဘၣ်မ့ၢ်တၢ်ပိာ်မုၣ်တဂၤလီၤ. ပှၤပိာ်မုၣ်ဃၣ်ဃုဃၣ်ဃၢၤဒု တၢ်တအဲၣ်ဝဲနီတဂၤဂၤ အဲၣ်ဝဲတၢ်တဂၤဒု အဝဲဒုကဖျီသးတၢ်တဂၤလီၤ. တဘျီဒီး အဝဲဆှၢထီၣ်လီၤဒုဒီး အဝဲကယါတၢ်ပိာ်မုၣ်တဂၤန့ၣ် မဲာ်သးဒီး မ့မ့ၢ်လၢထးတခီဒုဒီး အဝဲဒု ဒ်သိး ကြီစၢၤမၢ်နီၤ, အဝဲသ့ၣ်ညါဆိဝဲဒၣ်လၢအဒ့မုၣ်န့ၣ်ဒု ကယါဝဲဒၣ် ကဲဒၣ်ဘၣ်အမဲာ်သၣ်အဃိန့ၣ်ဒုဒီး ဖဲလီၤဒုဒီး အဝဲဖီၣ်ဂၤဆိဝဲဒၣ်အဒ့မုၣ်စုန့ၣ်, ဖီၣ်ဂၤဆိအဒ့မုၣ်စုလီၤဒီး အဒ့မုၣ်ကွၢ်အီၤ ဘၣ်ဆဲးနၤမနုၤဒုလဲၣ်နီၤ, နကဲမးလၢယကၠီန့ၣ် ဒ်သိးနတကးကွံာ်ဂၤယၤဘၣ်မၢ်နီၤ, နတအိၣ်ဃူယၤဘၣ်. ဒီးဖဲလီၤဒုဒီး မ့မ့ၢ်လၢအကၠီတခီတၢ်တဲဝဲန့ၣ် တကြၢးအိၣ်ဃူဘၣ်မၢ်နီၤ, မ့ၢ်ကြၢးအိၣ်ဃူန့ၣ် ယအိၣ်ဃူလီၤ, တကြၢးအိၣ်ဃူဘၣ်အဃိန့ၣ် ယတအိၣ်ဃူဘၣ်. တၢ်လၢပှၤကညီတဂၤလၢတကြၢးအိၣ်ဃူတဂၤန့ၣ် ယမ့ၢ်အိၣ်ဃူန့ၣ် ကဲဒၣ်ဘျီၣ်လၢယမဲာ်လီၤ. အဃိန့ၣ်ဒုဒီး နၤန့ၣ်နတမ့ၢ်ပှၤလၢယကြၢးအိၣ်ဃူဘၣ်အဃိန့ၣ် ယတအိၣ်ဃူဘၣ်. ယကတဲစၢၤနၤ ယတဲစၢၤတသ့ဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢယတကိးခွါန့ၣ် တမ့ၢ်အဲၣ်နၤဘၣ်. ဒီးဖဲန့ၣ်ဘျီဒုဒီး မ့မ့ၢ်လၢအကၠီထးတခီဒီး အတၢ်တဲဝဲအီၤန့ၣ် အတၢ်တဲအီၤ ဒါ တၢ်လၢပိာ်ခွါလၢအတအဲၣ်နၤဘၣ်တဂၤန့ၣ်ဒုဒီး ဘၣ်မနုၤအဃိနဘၣ်မၤတံာ်တာ်အီၤဒ်န့ၣ်လဲၣ်နီၤ. ဒီးပှၤလၢအအဲၣ်ဝဲတဂၤန့ၣ်ဒုဒီး ကဟံးဒၣ်ဝဲကဖျီဒၣ်ဝဲအသးနီၤ, မၤတံာ်တာ်ကျဲတဂ့ၤ. ဒီးဖဲလီၤဒုဒီး မ့မ့ၢ်လၢဒါန့ၣ်တခီဒုဒီး အဝဲကွၢ်ဝဲဒၣ်အကၠီထးမဲာ်န့ၣ် နၤန့ၣ်နကဲလၢယကၠီနီၤ, နတအိၣ်ဃူယၤနီတဘျီဘျီ, နအိၣ်ဃူလၢနတကိးလီၤတၢ်ပိာ်မုၣ်တဂၤထီဘိလီၤ. နၤနမ့ၢ်ယကၠီဒ်လဲၣ်တကလုာ်လဲၣ်နၤ. ဒီးဖဲလီၤဒုဒီး မ့မ့ၢ်လၢထးတခီဒီး အဝဲတဲဝဲဒၣ်န့ၣ် ယတအိၣ်ဃူနၤဘၣ်တမ့ၢ်ယဲဘၣ်မၢ်နီၤ, ဘၣ်မနုၤအဃိလဲၣ် တကြၢးအိၣ်ဃူဘၣ်နီၤ. ကဲဝဲဒၣ်ပှၤခံဂၤဒုဒီး မ့ၢ်ဝဲဒီးတၢ်အဲၣ်တီလီၤ. ဒီးနထုးဖးအီၤဒ်န့ၣ်ဒု နထုးဖးအီၤတသ့ဘၣ်နီၤ. နမၢပှၤလၢအဲၣ်န့ၢ်ဆူၣ်နၤဒုဒီး ပှၤဝဲပှၤသူၣ်အိၣ်သးအိၣ်နၤဘၣ်အဃိန့ၣ်ဒု ပှၤအဲၣ်န့ၢ်ဆူၣ်နၤတသ့ယဲဘၣ်နီၤ. ပှၤဖဲလီၤဒုဒီး အကၠီဒုတဲသနာ်ဝဲတပှၢ်ယဲလီၤနၤဧၢ. တဲသနာ်ဝဲတပှၢ်တၢၢ်န့ၣ်ဒုဒီး အဝဲကွၢ်ဝဲဒၣ်ပှၤမဲာ်န့ၣ်ကီယဲလီၤနီၤ. ပှၤဖဲလီၤဒုဒီး မ့မ့ၢ်လၢ ဒ်သိး ဘၣ်တခီဒုဒီး အဝဲဒု သူၣ်တမုာ်သးတမုာ်ယဲဘၣ်နီၤ. ဘၣ်မနုၤအဃိလဲၣ် ခီဖျိလၢအဝဲတၢ်အဲၣ်တီန့ၣ်ဒု ပှၤအဲၣ်ဘၣ်အဃိန့ၣ်ဒုဒီး အဝဲဒု ဒ်သိးကဟ့ၣ်ဆိဒီး ဟ့ၣ်ဆိဝဲသးတတိၤဒိၣ်ဒိၣ်ယဘၣ်. ဒီးတၢ်အံၤဒုးကဘၣ်မၤဒ်လဲၣ်ဒ်လဲၣ်ဒီး အဝဲဒ်သိးအသးန့ၣ် လဲၤဝဲအဲၣ်အံၤအဲၣ်အံၤန့ၣ်မ့ၢ်နီၤ, အဝဲဆိကမိၣ်ဝဲတတုၤလီၤတထီၣ်ဘၣ်နီတမံၤမံၤယဘၣ်. မ့မ့ၢ်လၢ ဒါတခီဒုးဒီး အဝဲဒုးသးပှၢ်လီၤဒုးဒီး အဝဲတဲဝဲဒၣ်ကၠီန့ၣ်, တဲဒၣ် တၢ်ခဲလၢာ်န့ၣ်တဲနၤလီၤမ့ၢ်နီၤ, ဘၣ်မနုၤအဃိလဲၣ်န့ၣ် ယမ့ၢ်ကမၤတမံၤမံၤန့ၣ် နကြီယၤ, ယမ့ၢ်မၤတမံၤမံၤန့ၣ် နတဲယၤလီၤမ့ၢ်နီၤ. အဃိန့ၣ်ဒုးဒီး တၢ်ပိာ်ခွါလၢယအဲၣ်ဘၣ်လၢနီၢ်ဆံးဆံးခါတုၤလၢယနီၢ်ဒိၣ်ထီၣ် ယအဲၣ်အီၤတဂၤန့ၣ်ဒုး ယကဘၣ်ဟ့ၣ်ဂ့ၤအဆူလံမ့ၢ်နီၤ. ပှၢ်ဖဲလီၤဒုးဒီး ကၠီတခီဒုးအတၢ်တဲဝဲအီၤန့ၣ်, အတၢ်တဲအီၤ တလိၣ်ဘၣ်မ့ၢ်နီၤ, နဟ့ၣ်ဆူသနာ်က့န့ၣ် တဘၣ်နီတမံၤမံၤဘၣ်. ဒီးဖဲလီၤဒုးဒီး အဝဲကွၢ်ဝဲဒၣ်ကၠီမဲာ်န့ၣ်, တဲဝဲဒၣ် နတတူၢ်ဘၣ်ဘၣ်န့ၣ်ဒုးဒီး နတသ့ၣ်ညါဘၣ်, သနာ်က့တခီဒီး သးဝဲဒၣ်သးဟ့ၣ်ဆူညီညီဒီး သးတဟ့ၣ်က့ဘၣ်. တၢ်တခါလၢသးလိၣ်ဘၣ်န့ၣ်ဒုးဒီး သးကမၤတုၤလၢအန့ၣ်နီၤ. ဒီးတၢ်လၢဒါတဂၤအံၤနီၤ, အဝဲန့ၣ်ဒုးဒီး မ့ၢ်ပှၤကညီတဂၤလၢအဝဲဒုး တၢ်လၢအလိၣ်ဘၣ်န့ၣ်ဒုး ကဘၣ်မၤဝဲဒ်အန့ၣ်လီၤ. တၢ်မိၢ်ပၢ်တၢ်အိၣ်က့ဒီး ဒီးမၤဝဲမ့ၢ်တန့ၢ်ဘၣ်ဒုးဒီး အဝဲဒုးအကစၢ်ကစၢ်န့ၣ်ဒုးဒီး မၤသံလီၤက့ၤအသးန့ၣ်ဒီး အဝဲတပျံၤလီၤအသးဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒီး တုၤမ့ၢ်လၢအကၠီတခီဒုးဒီး အဝဲသ့ၣ်ညါဝဲဒၣ်အဒ့မုၣ်အဂ့ၢ်တစဲးတမှဲးယဲနၤဧၢ. မ့မ့ၢ်လၢ ဘါဒီး အတၢ်ပိာ်ခွါတခီဒုးဒီး အဝဲတသ့ၣ်ညါဝဲဒၣ်ဒါအဂ့ၢ်ဘၣ်. တၢ်ဘါဒုးဒီး အဝဲသ့ၣ်ဒိၣ်ထီၣ်ဃုာ်အီၤဒုး တမ့ၢ်လၢဖးယံာ်ဖးထီယံာ်ဘၣ်. ဒိၣ်ထီၣ်ဃုာ်အီၤဒုးဒီး တကၠိၢ်တလီၢ်လီၤဒုးဒီး လီၤဖးလီၤဒုးဒီး အဝဲတသ့ၣ်ညါဝဲဒၣ် ဒါန့ၣ်ဒုးဒီး အဝဲဒုးအတၢ်ပာ်သူၣ်ပာ်သးယီၤထဲန့ၣ်ယဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ဒါတခီဒုးဒီး အဝဲဒုးသးပှၢ်လီၤဒုး ဟံးထီၣ်က့ၤဝဲဒၣ်လီခီတဘ့ၣ်လီၤ ကွံာ်လီၤဝဲဒၣ်ပူၤလီၤဒုး တနီၣ်အီၣ်နီၣ်အီလီၤဘၣ်နီၤ. ဘျီဖဲလီၤဒုးဒီး မ့မ့ၢ်လၢပှၤလဲၤအီၣ်တၢ်ဖိသ့ၣ်တဖၣ်ဒီး ဆၢထီၣ်ကွၢ်ဝဲဒၣ် မဲာ်တဂၤကျိၣ်န့ၣ်တဂၤကျိၣ်ဒီး ဖုးဘၣ်သးက့နီၤ. ဒီးဖဲလီၤဒုးဒီး မ့မ့ၢ်လၢ ဒါတခီဒုးဒီး အဝဲကၢထီၣ်က့ၤလီၤဒုးဒီး အဝဲက့ၤထီၣ်ဝဲဒၣ်ချၢန့ၣ်, က့ၤထီၣ်တၢ်ချၢလီၤဒီး တုၤမ့ၢ်လၢပှၤအီၣ်တၢ်ဝံၤဘျီဒုး ပှၤဝဲပှၤက့ၤထီၣ်ဝဲက့ၤန့ၣ်နီၤ. ဘၣ်ဒီးဖိသၣ်ခွါဒီးထးသ့ၣ်မနၤက့ၤထီၣ်ဝဲဒၣ်က့ၤန့ၣ် အသမူသကိးသ့ၣ်န့ၣ်, ဒီးပှၤက့ၤထီၣ်ဒီးတဘျီဒီး အဝဲဃုအ့ၣ်လီၤဒီးသးလၢလီၤပှဲၤညီဒီးလံနၤ အဝဲထံၣ်ဒီးဝဲလီၤဒုး တုၤမ့ၢ်လၢဃုအ့ၣ်လီၤသးတဘျီဒီး မ့မ့ၢ်လၢထးတခီဒီး အဝဲဒုးတၢ်ဘၢၣ်စၢၤန့ၣ် ဘၣ်ကြီဂၤဝဲလီၤ ဒ့မုၣ်ဒီး တၢ်ဒ့မုၣ်ခံဂၤလၢယလီၤမ့ၢ်နီၤ. ဒီးအဝဲတဲဝဲဒၣ်န့ၣ် တဲဒၣ်ဒါတဲဝဲဒၣ် နတလိၣ်မၤဘၣ်မ့ၢ်နီၤ, နတလိၣ်မၤဒၢၣ်ပှၤကညီဘၣ်မ့ၢ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ဘၣ်တခီဒီးအတၢ်ကွၢ်ဝဲဒၣ် မၤဒၢၣ်ဒၣ်ဝဲတဲဝဲ တလိၣ်ဘၣ်တဲဝဲ, သးတူၢ်ခါဒီးသးကတူၢ်မ့ၢ်နီၤ, တုၤမ့ၢ်လၢသးတတူၢ်တကဲလၢၤဘၣ်လီၤဒုးဒီး အဝဲဒုး သးတတူၢ်လီၤယဘၣ်မ့ၢ်နီၤ. ဒီးဖဲလီၤဒုးဒီး မ့မ့ၢ်လၢ ထးတခီဒုးဒီး အဝဲဆိကမိၣ်ဒၣ် အဒ့မုၣ်န့ၣ် လၢနီၢ်ဆံးဆံးခါန့ၣ်ဒုးဒီး အဝဲတူၢ်တၢ်မ့ၢ်နီၤ ဘၣ်န့ၣ် တူၢ်သံတပှၢ်က့လီၤ. ဘၣ်န့ၣ်ဒုးဒီး အဝဲဒုးမ့ၢ်ပှၤလၢဒ်သိးတတဲဆၢတၢ်ဘၣ်, မ့ၢ်ပှၤလၢလၢအိၣ်ကစူၢ်ကစၢ်လီၤမ့ၢ်နီၤ, ပှၤမၤနၢၤပှၤမၤဃၣ်ဖဲလဲၣ်ဖဲလဲၣ်န့ၣ်ဒုးဒီး အဝဲဒုး ဒ်သိးအဝဲတူၢ်ဝဲလီၤ. သနာ်က့တုၤလၢအနီၢ်ဒိၣ်ထီၣ်ဒၣ်လဲာ်န့ၣ်ဒုးဒီး ဒါန့ၣ်ဒုးဒီး မၤဒၢၣ်အီၤသနာ်က့အဝဲတူၢ်ဝဲလီၤ. ဘၣ်န့ၣ်တတဲဆၢဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲသ့ၣ်တဲအါလိာ်သးဝံၤလီၤဒုး ပှၤ တၢ်တနံၤန့ၣ်ဒုးဒီး မ့မ့ၢ်လၢ ဒ်သိး ဘၣ်တခီမ့ၢ်နီၤ, ဘၣ်တခီဒုးဒီး အဝဲတဲဒၣ်ဖိသၣ်ခွါန့ၣ် တဲဝဲဒၣ် အံၤဒုးဒီး ပမ့ၢ်အိၣ်ယယၤဒုး ယယံာ်ယံာ်ဒုး တကဲထီၣ်လၢၤဘၣ်. တၢ်လၢဒါတဂၤဒုးဒီး အဝဲမ့ၢ်ပှၤလၢအသူၣ်ဒိၣ်သးဖျိးလီၤ, မ့ၢ်ပှၤလၢလၢကမၤလီၤဖးပှၤလီၤမ့ၢ်နီၤ. ဒီးအဝဲပမ့ၢ်လီၤဖးန့ၣ်ဒုးဒီး အဝဲကသူၣ်ခုသးခုလီၤ. အဃိန့ၣ်ဒုးဒီး ပကဘၣ်မၤဒ်လဲၣ်န့ၣ်ဒုးဒီး ပကဘၣ်ဟးဃုဝဲဒၣ်ကျဲလၢအဆိအချ့လီၤ. ပှၤဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ဖိသၣ်ခွါတခီဒုး အတၢ်တဲဝဲအီၤန့ၣ်နီၤ, မ့ၢ်ကဲန့ၣ်တခီဒုးဒီး ပကဖျီဝံၤဖျီကဲက့ၤပသးယါနီၤ. ပဖျီပသးမ့ၢ်ဝံၤလီၤဒုးဒီး ဒ်သိးအဝဲဟဲထုးလီၤဖးဝဲတန့ၢ်လီၤယဘၣ်, ဒီးကဟဲကြီပှၤ ကဟဲခွဲးက့ၤပှၤဒီး တသ့လီၤယဘၣ်မ့ၢ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢဘၣ်တခီဒုး ကနၣ်ဝဲဒီး မ့ၢ်က့မ့ၢ်နီၤ. ဒီးမ့မ့ၢ်လၢ ဒ်သိး ဘၣ်တခီဒုးဒီး အဝဲဒုး ဒီးတဲတီၤခံဂၤန့ၣ်ဒုး တဲပီၣ်တဲသကိးဝံၤလီၤဒုး ပှၤ တၢ်တဘျီန့ၣ်ဒုးဒီး အဝဲဒုး ဘၣ်လၢ ဒ်သိးအတထ့မုၣ်ပှၢ်န့ၣ်ဒုး အတၢ်စဲးဖိယဲနီၤ, အတၢ်တဲကျၢၤယဲ, အတထ့မုၣ်ပှၢ်န့ၣ် အတၢ်အဲၣ်အီၤဂ့ၤမး, အတထ့မုၣ်ပှၢ်လၢအတၢ်လီၤဃာ်အမိၢ်တဂၤန့ၣ် အတၢ်အဲၣ်အီၤဒ်သိးအဖိလီၤ. တကးဒံးဘၣ်န့ၣ်ဒုးဒီး အဝဲသနာ်က့ဒုး အဲၣ်ဝဲဒၣ်ဒ်သိးအမိၢ်လီၤနီၤ. ဒီးဖဲလီၤဒုးဒီး မ့မ့ၢ်လၢ တထ့မုၣ်ပှၢ်န့ၣ်ဒုး အတၢ်တဲဝဲအီၤန့ၣ် အတၢ်တဲအီၤဘၣ် နဟဲလၢယအိၣ်ကသ့ဧါနီၤ. ဒီးဖဲလီၤဒုးဒီး အဝဲတဲဝဲန့ၣ် ယလဲၤသ့လီၤတဲဝဲ, တကၠိၢ်တလီၢ်မ့ၢ်နီၤ, ယတၢ်မၤစံၣ်လီၤဝံၤလီၢ်ခံန့ၣ် ယလဲၤချုးလီၤမး. ဒီးဖဲလီၤဒုးဒီး တုၤမ့ၢ်လၢတၢ်မၤစံၣ်လီၤဝံၤလီၤဒုးဒီး ဖဲလီၤဒုး အဝဲလဲၤတိၢ်နီၣ်လီၤဝဲသးလီၤ တထ့မုၣ်ပှၢ်န့ၣ်နီၤ. လဲၤတိၢ်နီၣ်လီၤသးလီၤ တထ့မုၣ်ပှၢ်လီၤဒုးဒီး ဖဲလီၤဒုးဒီး အဝဲတဲပၠးန့ၢ်ဝဲဒၣ်တထ့မုၣ်ပှၢ်တၢ်ဂ့ၢ်တၢ်ကျိၤန့ၣ် အဝဲတဲဝဲဒၣ်နီၤ, အံၤဒုးဒီး အဝဲကိးဝဲဒၣ်လၢမိၢ်လီၤ. တဲဒၣ်မိၢ် တဲဝဲဒၣ်, တၢ်ကတဲနၤတၢ်တမံၤမး ဘၣ်မနုၤအဃိလဲၣ်န့ၣ်တဲ, တၢ်တၢ်တူၢ်ဘၣ်အိၣ်အဃိန့ၣ်ဒုး တၢ်ဟးတဲဖျါလၢပှၤဂုၤပှၤဂၤဒုး တအိၣ်နီတဂၤဂၤဘၣ်, ဒီးသးအဲၣ်ဒိးတဲဖျါလၢနၤလီၤနီၤ. ဒီးဖဲလီၤဒုးဒီး မ့မ့ၢ်အသထ့မုၣ်ဘှီၣ်တခီဒီး အတၢ်တဲဝဲန့ၣ် နတဲဖျါယၤသ့ၣ်တဘၣ်နီတမံၤမံၤဘၣ်မးနီၤ. ကဲဒၣ်ယကဲနမိၢ်အဃိလီၤ. နပာ်ယၤဒ်သိးနမိၢ်ဒီးယၤသ့ၣ် ယပာ်နၤဒ်သိးယဖိလီၤ. ကဲဒၣ်နၤဒီးပှၤန့ၣ်ဒုး ဒီဖိမိၢ်လီၤမးနီၤ. အဃိန့ၣ်ဒုးတခီဒုး နတဲဖျါအီၤတလိၣ်ဘၣ်. ဒီးဖဲလီၤဒုးဒီး အဝဲတဲဖျါဝဲဒၣ်န့ၣ်နီၤ, အဝဲတဲဒၣ်မိၢ်တဲဝဲ, ဒီးသးတၢ်လီၤ သးတၢ်ပိာ်ခွါန့ၣ်မးနီၤ, ကဲဒၣ်တယံာ်ဘၣ်ဒုး ပကဖျီသးလီၤ. ဘၣ်မနုၤအဃိလဲၣ် ပမ့ၢ်တဖျီသးဘၣ်ဒုးဒီး ခဲကဒုး သၢထံဒုးလၢ သးလဲၤမၤတၢ်လၢတၢ်မၤယိၣ်ဖးဒိၣ်သၢထံတဂၤန့ၣ် အဖိမုၣ်တခီဒုးဒီး အဝဲဒုးခဲအံၤဆၢကတီၢ်န့ၣ်ဒုး အဝဲထုးလီၤဖးပှၤတပှၢ်လီၤ. သနာ်က့တခီဒုးဒီး ပဝဲခံဂၤန့ၣ်ဒုး ပသူၣ်တဒဲဒီသးတဒဲဒီဘၣ်နီၤ, ပအဲၣ်လီၤပသးလီၤ. ဒီးအဃိန့ၣ်ဒုးဒီး တယံာ်ဘၣ်ဒုး သးအဲၣ်ဒိးဖျီသးသးလီၤနီၤ. ပှၤဖဲလီၤဒုးဒီး မ့မ့ၢ်လၢ အကိးမိၢ်ဝဲတဂၤန့ၣ်တခီဒီး အဝဲတဲဝဲဒၣ်န့ၣ် သၢထံမုၣ်ဘှီၣ်န့ၣ်, တဲဝဲဒၣ် ဂ့ၤလံတဲဝဲ, ဘၣ်မနုၤအဃိလဲၣ် သုခံဂၤန့ၣ် သုအဲၣ်လီၤသုသးမ့ၢ်ဂၢၢ်ကျၢၤန့ၣ် တဲဝဲ ပှၤဟဲ ဒ်သိးပှၤဟဲထုးလီၤဖးသုထဲလဲၣ်ထဲလဲၣ်န့ၣ် သုလီၤဖးတသ့ဘၣ်တဲဝဲ. ဒီးတကးဒံးဘၣ်န့ၣ်ဒုးတဲ သုတလိၣ်သူၣ်ဒဲဒီသးဒဲဒီဘၣ်, သုခံဂၤန့ၣ် သုတၢ်နၢ်ပၢၢ်မ့ၢ်အိၣ်န့ၣ်ဝံၤလီၤနီၤ. ဒီးဖဲလီၤဒုးဒီး မ့မ့ၢ်အမိၢ်တဂၤန့ၣ်တခီဒီး အတၢ်ဟ့ၣ်ဂံၢ်ဟ့ၣ်ဘါအီၤကကနးနးက့လီၤနီၤ. တုၤမ့ၢ်လၢလၢပှၤဟ့ၣ်ဂံၢ်ဟ့ၣ်ဘါအီၤကကနးနးလီၤဒီး ဖဲလီၤဒုး အဝဲတဲအိၣ်သကိးအံၤဝဲဒၣ်န့ၣ်နီၤ. တဲအိၣ်သကိးက့ၤတၢ်လီၤဒီး အဝဲသ့ၣ်တဲတဲတဲလီၤဒုးဒီး မ့မ့ၢ်လၢ တၢ်မုၣ်ဘှီၣ်တဂၤန့ၣ်တခီဒီး သၢထံမုၣ်ဘှီၣ်န့ၣ်ဒုးဒီး အိၣ်ဝဲဒၣ်လၢအဖိတဂၤက့နီၤ. အဖိမုၣ်န့ၣ်ဒုးဒီး အတၢ်ဟဲက့ၤဝဲဒၣ်န့ၣ်, တုၤမ့ၢ်လၢအတၢ်ဟဲက့ၤလီၤဒီး အဝဲထံၣ်ဝဲဒၣ်လၢလၢဒ်သိး အသကိးမုၣ်ယဲမးနီၤ, ဒီးသကိးအံၤနီၤ, အသကိးမုၣ်ဒီးအမိၢ်တဲအိၣ်သကိးဒၣ်အဃိန့ၣ်ဒုးဒီး အဝဲသူၣ်ဖှံသးဖှံလီၤနီၤ. ဒီးအဝဲဟဲက့ၤတုၤလီၤ အဝဲတဲဝဲဒၣ်န့ၣ်နီၤ, တဲဒၣ် တဲဒၣ်, ဒီးသးထံၣ်လၢလၢနဟဲဟးမးနီၤ. အဃိန့ၣ်ဒုး သးသးခုဒိၣ်မး, သးမိၢ်န့ၣ်ဒုးအိၣ်လၢဟံၣ်တဂၤန့ၣ် အသကိးတအိၣ်ဘၣ်မး. ဒီးနဟဲဟးလၢအအိၣ်ယၤဒုး အဝဲသကိးအိၣ်အဃိန့ၣ်ဒုးဒီး သးဟဲက့ၤထံၣ်န့ၣ် သးသးမုာ်ဒိၣ်မးနီၤ. ဒီးအဝဲသ့ၣ်သၢဂၤန့ၣ်ဒုး တဲအိၣ်သကိးလီၤဒုးဒီး မုၢ်ဘၣ်နီၤဒုး မ့မ့ၢ်လၢဘၣ်တခီဒုး အဝဲက့ၤဝဲဒၣ်န့ၣ် ဒီးအဝဲက့ၤဘျီဒုး က့ၤဆိကမိၣ်ဝဲဒၣ်န့ၣ်နီၤ, က့ၤဆိကမိၣ် ကဖျီသးလီၤလီၤ, ဒ်သိးအကၠီန့ၣ်သု, ကဖျီသးလီၤဖိသၣ်ခွါန့ၣ် အဝဲသူၣ်ကနီၤသးကနီၤန့ၣ် အသကိးမုၣ်အိၣ်တဂၤက့နၤ, အသကိးမုၣ်တဂၤန့ၣ် အတၢ်တဲအီၤန့ၣ် အတၢ်တဲအီၤဒီးဘၣ်, အံၤဒုးဒီး နကဖျီနသးလီၤမးနီၤ, ပှၤကဟ့ၣ်ဒုးနၤ ပသံးတၢ်ဖျီလီၤ, အဃိန့ၣ်ဒုး နသးဒုးကကနီၤလဲၤကိးဘၣ်သုနီၤ, တဲဝဲဒၣ် တလိၣ်တဲဘၣ်တဲဝဲ, တၢ်သးကနီၤတပှၢ်လီၤ, သနာ်က့တခီဒုးဒီး မ့ၢ်သးကဘၣ်မၤဒ်လဲၣ်ဒုး တၢ်တယာ်တဘၣ်ယိၣ်ဘၣ်မးနီၤ. ပှၢ်ဖဲလီၤဒုးဒီး မ့မ့ၢ်အသကိးမုၣ်တခီဒီး အတၢ်တဲအီၤတလိၣ်ပာ်သးနီတလိၣ်လိၣ်ဘၣ်, ပာ်သးဂၢၢ်ဂၢၢ်, သနာ်က့တခီဒီး ဖဲပှၤဟ့ၣ်ဒုးနၤ ပသံးတၢ်ဖျီဆၢကတီၢ်န့ၣ်ဒုးဒီး ဒ်သိးတူၢ်လိာ်မးနီၤ, တူၢ်လိာ်လီၤ ဖဲလီၤဒုးဒီး ဒ်သိးသုခံဂၤန့ၣ်ဒုး သုကအဲၣ်လီၤသုသး, ဒီးတကးဒံးဘၣ်န့ၣ်ဒုးဒီး တုၤလၢမုၢ်အိၣ်တနံၤ သုကဖျီဘၣ်က့ၤသုသးဂ့ၤဂ့ၤဝါဝါန့ၣ်သုနီၤ. ပှၢ်ဖဲလီၤဒုးဒီး သကိးမုၣ်တခီဒုးဒီး တၢ်ဟ့ၣ်ဂံၢ်ဘါလၢပှဲၤယလီၤနၤဧၢ. ဒီးဖဲန့ၣ်ဆၢကတီၢ်လီၤဒုးဒီး တုၤမ့ၢ်လၢအဝဲတခီဒုးဒီး အဝဲတဲလီၤဝဲသးဆၢကတီၢ်န့ၣ်သုနီၤ. မ့မ့ၢ်လၢဘၣ်တခီဒုးဒီး အဝဲဒုးအိၣ်လီၤတၢ်သူၣ်ကနီၤသးကနီၤ တၢ်ဆိကမိၣ်ဆိကမးယလီၤ. ဘၣ်မနုၤအဃိလဲၣ်န့ၣ် အဝဲသူၣ်ခုသးခုဒိၣ်တလၢန့ၣ်သု, သူၣ်ခုသးခုဒိၣ်တလၢအဃိန့ၣ်ဒုးဒီး အဝဲဒုးအိၣ်ဝဲဒၣ်လီၤ တၢ်သူၣ်ကနီၤသးကနီၤန့ၣ်နီၤ, အိၣ်ဝဲဒၣ်နံၤနံၤကျဲကျဲ, နံၤနံၤကျဲကျဲလီၤဒုးဒီး ဖဲလီၤဒုးဒီး မ့မ့ၢ်လၢ ဒ်သိး ဘၣ်ဖိသၣ်ခွါတခီန့ၣ်သုနီၤ, အဝဲဒုးတၢ်တဘျီန့ၣ်ဒုး ကလဲၤဟ့ၣ်ဒုးဝဲဒၣ် ဘၣ်ပသံးတၢ်ဖျီလီၤ. ဒ်သိး ကမၤပနီၣ်ဃာ်ဝဲန့ၣ်သု, ကမၤပနီၣ်ဃာ်ဝဲဒ်သိးတၢ်ပိာ်မုၣ်န့ၣ်ဒုး ကဲဝဲဒၣ်အဖိသၣ်မုၣ်လံ ပှၤဟံးတန့ၢ်အီၤနီတဂၤဂၤဘၣ်, အဝဲကဘၣ်ဟံးဝဲတဂၤလီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်တဂီၤန့ၣ်ဒုး အဝဲကွဲထီၣ်ဝဲဒၣ် အသကိးခွါထါန့ၣ်နီၤ, ကွဲထီၣ်ဝဲဒၣ်အသကိးခွါထါလီၤဒုးဒီး မ့မ့ၢ်လၢထါတခီဒီးအတၢ်တဲဝဲန့ၣ်, ဒီးနကလဲၤကိးယၤဖဲလဲၣ်, ယကလဲၤကိးနၤလၢ ပသံးစဲးမးနီၤ, ဒီးယကလဲၤဃုယွဲဒၣ်ပသံးတၢ်ဖျီ, ဒီးပသံးလၢ ယကဖျီသးလီၤလီၤ, ယတၢ်ပိာ်မုၣ်န့ၣ်ဒုး နကလဲၤဃုယွဲက့ၤယၤမ့ၢ်ဧါ. ပှၢ်ဖဲလီၤဒုးဒီး အဝဲတခီဒုး ဒီးမၤတဘၣ်ဘၣ်, ဒီးတကိးခွါကွဲဒီး အဝဲပိာ်ထီၣ်ဝဲဒၣ်တကိးခွါခံလီၤဒုး လဲၤဝဲဒၣ်န့ၣ်, လဲၤတုၤလၢစဲးပူၤလီၤဒုးဒီး ဖဲလီၤဒုး အဝဲဟးဃုကွၢ်ဒၣ်ပသံးတၢ်ဖျီန့ၣ် တဘိဝံၤတဘိ, တဘိဝံၤတဘိနီၤ, ဒ်သိးခံဂၤဂီၢ်ခံဂၤဂီၢ်န့ၣ်သုနီၤ, ဃုကွၢ်ဒၣ် ဖျၢၣ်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 နၤ, ပှၢ်လၢခံကတၢၢ်တဖျၢၣ်လီၤဒုးဒီး ဖဲလီၤဒုး အဝဲကွၢ်ဝဲဂ့ၤ တခံဘိယဲနီၤ, ဒ်သိးတတွဲန့ၣ်, ကွၢ်ဝဲဂ့ၤလီၤဒုးဒီး ဖဲလီၤဒုး မ့မ့ၢ်လၢအသကိးခွါတဂၤန့ၣ် သနာ်က့တခီဒုး အဝဲဒုးတဲဝဲဒၣ်ထါန့ၣ်, အံၤဒုးဒီးတဲ ပဟဲစဲးတဖျၢၣ်ဒုးလီၢ်ခံကတၢၢ်လီၤ. ဒီးနကွၢ်က့ၤဖဲလဲၣ်တဘိလဲၣ်နီၤ, နကွၢ်က့ၤဖဲလဲၣ်တခါလဲၣ်. ဒီးဖဲန့ၣ်ဆၢကတီၢ်ဒီး မ့မ့ၢ်ထါတခီဒီး အတၢ်တဲအီၤန့ၣ်, ယၤဒုး ယယွ့ထၢန့ၣ်ဒုး ကဲဝဲဒၣ်ပသ့ၣ်တၢ်ဖျီတၢ်တတွဲလီၤမးနီၤ, တၢ်တတွဲဒုးဖးလံလီၤသ့ၣ်ညါ, အဝဲဒုးမၤမုာ်ဝဲဒၣ်သကိးခွါသးဒီးအဒ့မုၣ်အသးထီဘိလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢလီၤအသကိးခွါတခီတၢ်တဲအီၤ အါထါ မ့မ့ၢ်ယၤကိးခွါ, အါ မ့ၢ်တဲဝဲ, တကးဒံးဘၣ်န့ၣ်ဒုး အလဲၤဒီးနၤတပှၢ်တၢၢ်လီၤတဲဝဲ, ပသ့ၣ်ခံဘိဝဲဒုးဒီး သုမ့ၢ်ဖျိးခံဂၤလၢာ်မးနီၤ, အဝဲန့ၣ်ဒုးဖးလံတဲ, သုဝဲသုဒီတဲတီခံဂၤဒုး အါတဲ အလဲၤလီၤတဲဝဲ, ပှၢ်ဖဲလီၤဒုးဒီး အဝဲမၠိးဝဲဒီးပှၤအံၤလီၤနၤ, တုၤမ့ၢ်လၢအဝဲယွ့န့ၢ်ပှၤပသ့ၣ်ဝံၤလီၤဒုးဒီး ဖဲလီၤဒုး အဝဲသ့ၣ်ခံဂၤန့ၣ် ဟဲက့ၤဝဲဒၣ်လၢဟံၣ်န့ၣ်နီၤ. တုၤမ့ၢ်လၢဟဲက့ၤလၢဟံၣ်တဘျီဒုး ဖဲလီၤဒုးဒီး မ့မ့ၢ်လၢတၢ်ပိာ်ခွါ ဘၣ်ဖိသၣ်ခွါတခီဒီး အဝဲဆဲးကျိးဝဲဒၣ်ဘၣ်န့ၣ်နီၤ, တဲဒၣ်ခဲမုၢ်ဆ့ၣ်ဒုး ဒ်သိးပကလဲၤထံၣ်အသးလၢတၢ်အီၣ်စဲၣ်တလိၣ်မးနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ယကဒုးဖျီၣ်နၤပသ့ၣ်တၢ်ဖျီမးနီၤ, ယကမၤပနီၣ်ဃာ်ဝဲဒၣ်လၢယဂီၢ် နမ့ၢ်ပှၤလၢလၢယအဲၣ် ပှၤလၢလၢယဖျီသးလီၤအီၤန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲ ဒ်သိးတဲကျၢၤဝဲဆဲးကျၢၤဝဲဝံၤတဘျီဒုး ပှၢ်မ့မ့ၢ်လၢလၢ ဒ်သိးဘၣ်တခီဒုးဒီး အိၣ်ဝဲဒၣ်တၢ်သူၣ်ကနီၤသးကနီၤ တၢ်သူၣ်ခုသးခုန့ၣ်နီၤ. မ့မ့ၢ်လၢထးတခီဒုးဒီး အဝဲဒုး ဒ်သိးတူၢ်ဘၣ်ဒုးတူၢ်ဘၣ်လီၤ, တူၢ်ဘၣ်သနာ်က့တခီဒုးဒီး တတဲအါတဲစှၤဘၣ်. မ့မ့ၢ်လၢလၢဒၣ်တခီဒုးဒီး အဝဲဒုးတမ့ၢ်ကကန့ၣ်ဘၣ်နီၤ, တၢ်အဝဲအဲၣ်ဘၣ်ဝဲဒၣ် ဘၣ်ဖိသၣ်ခွါဖးဒိၣ်ဒီး ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုးသ့ၣ်ညါဝဲဒၣ်လၢလၢ ဘၣ်ဖိသၣ်ခွါန့ၣ်ဒုးဒီး အဝဲဒုးကဖျီသးလီၤဘၣ်လီၤ, ကလဲၤပှ့ၤပသ့ၣ်တၢ်ဖျီ အဝဲနၢ်ဟူဝဲကဒၢကဒၢယံၤနီၤ. ဘၣ်မနုၤအနၢ်ဟူလဲၣ်န့ၣ်ဒုး ဖဲအကၠီန့ၣ်ဒုး အဝဲကလဲၤပှ့ၤက့ၤ ပှၤပသ့ၣ်တၢ်ဖျီဆၢကတီၢ်န့ၣ်ဒုးဒီး အဝဲအမိၢ်ဆဲးကျၢဝဲဒၣ်အီၤန့ၣ်သုနီၤ, အမိၢ်တဲကျၢဝဲဒၣ် အမိၢ်မၢက့ၤလၢအဟံၣ်ဆၢကတီၢ်လီၤဒုး အဝဲတဲဝဲဒၣ်လၢလၢတၢ်ကလဲၤပှ့ၤယံၤတၢ်တကိးခွါ အပသ့ၣ်တၢ်ဖျီအဃိန့ၣ်ဒီး ဖဲန့ၣ်လီၤဒုးဒီး မ့မ့ၢ်လၢ ဒၣ်တခီဒုး အဝဲနၢ်ဟူထွဲလီၤဒုး ပှၢ်ဒၣ်န့ၣ်ဒုး အဝဲဘိးကသးပ့ၤနီၣ်လိာ်သးအီၤနၤ. ဒီးဖဲန့ၣ်ဆၢကတီၢ်လီၤဒုး တုၤမ့ၢ်လၢလၢအဝဲနၢ်ဟူဝဲဒၣ်ဒ်န့ၣ်လီၤဒုး ဒၣ်န့ၣ်ဒုးသ့ၣ်ညါဝဲဒၣ်လံနီၤ, ပှၤတအဲၣ်အီၤဘၣ်, ပှၤအဲၣ်ဝဲဒၣ်လၢတၢ်ပိာ်မုၣ်တဂၤန့ၣ်သုနီၤ. ဒီးမ့မ့ၢ်လၢအဘၣ်တခီဒုးဒီး အဝဲဒုးတကျၢၤတကျါနီတမံၤမံၤဘၣ်, အဝဲသ့ၣ်ညါဝဲလၢလၢအဝဲအဲၣ်ဝဲဒၣ်ဖိသၣ်ခွါတခါလီၤ. လၢလၢဒၣ်တခီဒုးဒီး အဝဲဒုး သ့ၣ်ညါဝဲဒၣ်လၢလၢအဝဲအဲၣ်ဝဲဒၣ် ဘၣ်ဖိသၣ်ခွါတခါလီၤ. ဒီးဘၣ်ဖိသၣ်ခွါဒုးကဖျီသးလီၤ, ဒ်သိးဘၣ်န့ၣ်ဒုးတအဲၣ်ဝဲဘၣ်မးနီၤ, အဝဲဒုးဆိကမိၣ်ဝဲဒၣ်ဃဲလီၤ. ဖျီသးမ့ၢ်ဘူၣ်ဒီးဖျီနီၤ, တၢ်တခါလၢအဝဲလိၣ်ဘၣ်န့ၣ်ဒုး မၤဝဲမ့ၢ်တန့ၢ်ဘၣ်ဒုး အကစၢ်ဒီးအကစၢ်န့ၣ် ကဟ့ၣ်ဆိက့ၤဝဲလီၤ. ဒီးဖဲလီၤဒုးဒီး အဝဲတၢ်တဂီၤန့ၣ်ဒုး တလဲၤလီၤဝဲဒၣ်လၢလၢတၢ်မၤလီၢ်ယဘၣ်နီၤ, ဒၣ်န့ၣ် ဒၣ်တလဲၤဘၣ်လီၤဒုးဒီး ဒၣ်က့ၤဝဲဒၣ်လၢအမိၢ်န့ၣ် အဝဲတဲဝဲဒၣ်အမိၢ်န့ၣ်, တဲဒၣ်အမိၢ် တဲဝဲဒၣ် မၤစၢၤယၤတထံၣ်မးနီၤ, နမၤစၢၤယၤတသ့ဒီးယၤ တဲဝဲ ခါခါအံၤဒုးဒီး ဒ်သိးတၢ်ပိာ်ခွါလၢယအဲၣ်ဘၣ်အီၤတဂၤန့ၣ်ဒုးဒီး အဝဲကဖျီသးလီၤပှၤပိာ်မုၣ်အဂၤလီၤ. ဒီးခဲအံၤဒုးဒီး နမ့ၢ်တမၤစၢၤဘၣ်ဒုး ယၤဒုးယတၢ်အိၣ်မူဒုး ဒ်သိးပျၢ်လီၤမးနီၤ, ကဲဒၣ် zero လီၤ, တကဲတၢ်နီတမံၤမံၤဘၣ်. အဃိန့ၣ် ယမ့ၢ်သံန့ၣ်မးဒီး ဂ့ၤဒိၣ်န့ၢ်ဒံးယအိၣ်မူဒံးနီၤ. ဒီးဖဲလီၤဒုးဒီး အမိၢ်တခီဒီး တသ့ၣ်ညါတၢ်ခိတၢ်ခံနီတမံၤမံၤ, အမိၢ်န့ၣ်သံကွၢ်ဝဲအီၤန့ၣ်, အမိၢ်တဲအီၤ အါ ဖိမုၣ် နဘၣ်မနုၤလဲၣ်. ဒီးတဲဝဲဒၣ် ယဘၣ်မနုၤလဲၣ်န့ၣ် တလိၣ်ကဲဘၣ်, ခဲခါအံၤန့ၣ် ယသးကတ့ၢ်ကတ့ၢ်ထီၣ်န့ၣ် ပှဲၤယသးပူၤညါ, ယကသးမးတန့ၢ်လၢၤဘၣ်. အဃိန့ၣ်ဒုးဒီး ယဃ့နၤတၢ်မၤစၢၤ နမၤစၢၤယၤကသ့ဧါ တဲဝဲ. နမၤစၢၤယၤမ့ၢ်သ့ဒုး မၤစၢၤယၤလၢအဆိအချ့လီၤ, နမၤစၢၤယၤမ့ၢ်တသ့ဘၣ်ဒုးဒုးတဲ တၢ်အိၣ်မူအသးကစၢ်န့ၣ်ဒုး သးကစၢ်မၤလီၤက့ၤလီၤမးနီၤ. ဒီးဖဲလီၤဒုးဒီး အမိၢ်န့ၣ် ကးကးလီၤဒုး အဝဲတဲဝဲဒၣ်န့ၣ် တၢ်ပိာ်ခွါပှၤလၢသးအဲၣ်အီၤန့ၣ်ဒုးဒီး အဝဲဒုးတဘျီညါဒုးကဖျီသးလီၤနီၤ. အဃိန့ၣ်ဒုး ကြီစၢၤသးက့ၤ မၤစၢၤသးက့ၤ. ဒီးမ့မ့ၢ်လၢအမိၢ်တခီဒီး အဝဲတဲဝဲဒၣ်န့ၣ် ဒီးအမိၢ်ဒုးတၢ်ခီၣ်ထံးခါဒုး ဆိကမိၣ်ဝဲဒၣ်လၢအဖိမုၣ်န့ၣ် တဲကလံၤတဲကလိၤလီၤအသိး တပာ်ဝဲတၢ်နီတမံၤမံၤဘၣ်. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲတဲဝဲဒၣ်အဖိမုၣ်န့ၣ် နသူၣ်တယၢၤဘၣ်ဧါနီၤ. ဘၣ်မနုၤအဃိလဲၣ် ပိာ်ခွါလၢတအဲၣ်နၤဘၣ်တဂၤန့ၣ် နဘၣ်လူၤမးတဘၢဘၢ နဘၣ်လူၤအဲၣ်လူၤဃိၣ်မးန့ၣ်တဘၢဘၢန့ၣ်ညါန့ၣ် အခီပညီတအိၣ်နီတမံၤမံၤဘၣ်. ပှၢ်ဖဲလီၤဒုးဒီး အဝဲသးပှံၢ်ထီၣ်ဝဲဒၣ်အမိၢ်န့ၣ် တဲဒၣ်မိၢ်တဲ နတမၤစၢၤဘၣ်တပှၢ်တၢၢ်နီၤ. လၢသးနီၢ်ဆံးလံၤလံၤန့ၣ်ဒုးဒီး ဒ်သိးနတအဲၣ်သးဘၣ်မးနီၤ. တုၤလၢသးနီၢ်ဒိၣ်အသနာ်က့ သးလိၣ်ဘၣ်န့ၣ်ဒုး နတမၤလၢပှဲၤန့ၢ်သးနီတဘျီဘျီ. အဃိန့ၣ်ဒုး သးတၢ်အိၣ်မူန့ၣ် တထူဆါလၢၤဘၣ် သးသံန့ၣ်ဂ့ၤဒံးမးနီၤ. တဘျီဒုးဒီး ဖဲလီၤဒုးဒီး တုၤမ့ၢ်လၢအဝဲတဲဒၣ်အမိၢ်ဝံၤလီၤဒုး အဝဲလဲၤဃီၤဟံးအီၣ်ဝဲဒၣ်ကသံၣ်န့ၣ်သုနီၤ. လဲၤဃီၤဟံးအီၣ်ဝဲဒၣ်ကသံၣ်လီၤဒုး လၢအီၣ်လီၤဝဲဘျီဒုး အတၢ်န့ၣ်ဒုး အီၣ်ယုၢ်ဝဲဒၣ်ချုးနီၤ. အမိၢ်န့ၣ်ဒုး ဒ်သိးဂုာ်န့ၢ်အကသံၣ်တချုးဘၣ်မး. ဒီးဖဲဆၢကတီၢ်လီၤဒုး တုၤမ့ၢ်လၢအဝဲအီၣ်ယုၢ်လီၤဝဲချုးလီၤဒုးဒီး အမိၢ်တခီဒီးနီၣ်ဘၣ်ဂ့ၤဝဲဒၣ်လၢညါန့ၣ်မ့ၢ်နီၤ. အမိၢ်န့ၣ်သူၣ်ဘၣ်ဖှီၣ်သးဘၣ်ဖှီၣ်ဝဲ ဒ်သိးအီၣ်သံလီၤသးန့ၣ် သနာ်က့တသံဘၣ်. တုၤဒၣ်လဲာ်လၢအဖိန့ၣ်ဒုးဒီး အဝဲသူၣ်ဘၣ်ဖှီၣ်သးဘၣ်ဖှီၣ်လီၤဒီး မၤဝဲဒၣ်ဒ်သိးအမိၢ်န့ၣ်သုနီၤ. ဒီးဖဲလီၤဒုးဒီးအမိၢ်န့ၣ်ဒုးဒီး ကိးဝဲဒၣ် ဒ်သိးစံၣ်ဆၢဝဲဒၣ်တၢ်ဆါအံၤန့ၣ် စံၣ်ဆၢဝဲဒၣ်ချုးက့နီၤ. စံၣ်ဆၢဝဲချုးဘျီဒုး ဖဲလီၤဒုးဒီး အဝဲဒုးတၢ်ကိၢ်တၢ်ဂီၤအိၣ်ထီၣ်က့လံ. အမိၢ်န့ၣ် တုၤမ့ၢ်လၢအဝဲမိၢ်တၢ်ကိၢ်တၢ်ဂီၤအိၣ်ထီၣ်တဘျီဒုး ဖဲန့ၣ်ဆၢကတီၢ်လီၤဒုးဒီး အဝဲဒုးကဆဲးကျိးဝဲဒၣ်တၢ်ပိာ်ခွါတဂၤန့ၣ် အဖိန့ၣ်သုနီၤ. ကဆဲးကျိးလီၤဒုးဒီး ဖဲလီၤဒုး တၢ်ပိာ်ခွါန့ၣ်ဒုးဒီး တၢ်အဝဲတဖီၣ်ဝဲဒီး တၢ်ပိာ်ခွါတဖီၣ်ဘၣ်လီၤဒုးဒီး တၢ်ပိာ်ခွါဒုးကလဲၤလၢအဖိသၣ်မုၣ် ကလဲၤလၢဘၣ်အိၣ်က့ဒီး ကလဲၤ ဒ်သိးကလဲၤဟ့ၣ်ဒုးဝဲဒၣ်ပသံးန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုးထွဲလီၤဝဲဒၣ်န့ၣ်, ထွဲလီၤဒုးဒီး အဝဲလဲၤဝဲဒၣ်န့ၣ် လဲၤဝဲဒၣ်လၢအဝဲဆံးပာ်ဝဲဒၣ်တၢ်အီၣ်စဲၣ်တဖျၢၣ်န့ၣ်. ဒီးမ့မ့ၢ်လၢဘၣ်တခီဒီး ဆ့ၣ်နီၤအိၣ်ခိးဝဲအီၤန့ၣ်နီၤ. ဆ့ၣ်နီၤအိၣ်ခိးလီၤဒုး အိၣ်ခိးအိၣ်ခိးလီၤဒုး ဖဲန့ၣ်လီၤဒုးဒီး မ့မ့ၢ်လၢ ဒ်သိးဒါအမိၢ်တခီဒီး အဝဲကိးတကျဲးဖိလဲၤကိၢ်ယလီၤနၤဧၢ, ဆဲးကျိးဝဲလဲၤကိၢ်ယလီၤ, ဆဲးကျိးဆဲးကျိးလီၤဒုး မ့မ့ၢ်လၢတၢ်ပိာ်ခွါတဂၤန့ၣ်တခီဒီး လၢခံကတၢၢ်လီၤဒုးဒီး အဝဲဖီၣ်ဝဲဒၣ်ဖိန့ၣ်နၤ. တုၤမ့ၢ်လၢအဝဲဖီၣ်ဝဲဖိလီၤဒုးဒီး ဖဲလီၤဒုးဒီး မ့မ့ၢ်လၢဒါအမိၢ်န့ၣ်ဒုး တၢ်တဲဝဲအီၤန့ၣ်နီၤ, ခါခါဒုးဒီးလၢ နဃိန့ၣ်ဒုးဒီး ယဖိမုၣ်ဒုး မ့ၢ်သံအမူဧါန့ၣ်ဒုး တသ့ၣ်ညါဘၣ်နီၤ, တသးပ့ၤနီၣ်သးလံ. ခီဖျိနဃိန့ၣ်ဒုးဒီး အဝဲမၤသံလီၤကစၢ်သးနီၤ. အဃိန့ၣ်ဒုးဒီး ခဲအံၤဒုးဒီး မ့ၢ်အမူဒံး မ့ၢ်အသံဒံးဒုး အိၣ်လၢတၢ်ကိးလီၤ. ဒီးနမ့ၢ်ဟဲဒီး ဟဲကွၢ်လၢအဆိအချံမး. ဒီးဖဲန့ၣ်ဘျီဒုးဒီး အဝဲဒုးကလဲၤဟ့ၣ်ဒုးဝဲဒၣ် ဘၣ်ပသံးတၢ်ဖျီန့ၣ်တချုးလၢၤဘၣ်နီၤ. တုၤမ့ၢ်တချုးဘၣ်လီၤဒုး အဝဲကရီလဲၤစံၣ်ဝဲဒၣ်လၢ ဒါအိၣ်ယံၤလီၤ, လဲၤစံၣ်ဝဲဒၣ်ဒါလၢအမိၢ်အိၣ်ယံၤလီၤနၤ. လဲၤလီၤဒုးဒီး ဖဲလီၤဒုးဒီး မ့မ့ၢ်လၢဒါအမိၢ်န့ၣ်ဒုးဒီး တၢ်တဲဝဲအီၤန့ၣ်နီၤ, အတၢ်တဲအီၤဖိဒိၣ်, တၢ်လၢနၤန့ၣ်ဒုးဒီး နကဲယဖိဒိၣ်ယံၤလီၤမးနီၤ. အဃိန့ၣ်ဒုး ခါခါဒုးဒီး ယဖိမုၣ်တၢ်လိၣ်ဘၣ်လၢပှဲၤန့ၣ်ဒုး နမၤလၢပှဲၤန့ၢ်အီၤတသ့ဧါ. ဒီးဖဲလီၤဒုးဒီး အဝဲတဲဝဲဒၣ်တၢ်မုၢ်ပှၢ်န့ၣ် တဲဒၣ် သထံမုၣ်တဲဝဲ, သနာ်က့တခီဒုးဒီး ယမၤလၢပှဲၤတသ့ဘၣ်နီၤ, ယတၢ်ပိာ်မုၣ်အိၣ်လီၤ. ဒီးသနာ်က့ဒုး ယကဖျီသးလီၤ ယတၢ်ပိာ်မုၣ်လီၤ. ယကဖျီသးနဖိမုၣ်ဒုး ယတဖျီဘၣ် ယတဆိကမိၣ်ယဘၣ်မး. ပှၤဖဲလီၤဒုးဒီး မ့မ့ၢ်လၢဒါမိၢ်တခီဒုးဒီး အဝဲဒုး တဲဝဲဒၣ်န့ၣ် နတဖျီသးလၢယဖိဘၣ်ဒီး ယဖိမုၣ်ဒုးဒီး အိၣ်တ့ၢ်ဂ့ၤ အဝဲကမၤသံလီၤသးလီၤမးနီၤ. ဘၣ်မနုၤအဃိလဲၣ် တၢ်လၢယဖိမုၣ်လၢနီၢ်ဆံးလံၤလံၤန့ၣ်ဒုးဒီး တုၤလၢနီၢ်ဒိၣ်ထီၣ်န့ၣ်ဒုး တၢ်လၢအလိၣ်ဘၣ်တခါန့ၣ် ကဘၣ်မၤဝဲဒ်သိးအန့ၣ်လီၤ. မၤဝဲမ့ၢ်တန့ၢ်ဘၣ်န့ၣ်ဒုးဒီး အကစၢ်ကစၢ်န့ၣ်ဒုးဒီး အဝဲမၤသံလီၤက့ၤအသးန့ၣ် အဝဲတပျံၤလီၤသးဘၣ်နီၤ. ပှၤဖဲလီၤဒုးဒီး အဝဲဒုး ဒ်သိး ဘၣ်အကၠီန့ၣ်ဒုး ဘၣ်ဖိသၣ်ခွါန့ၣ်ဒုး ဆိကမိၣ်ညီဘၣ်မၤတၢ်တရံးဖိယလီၤနၤ. ဆိကမိၣ်တၢ်တရံးဖိတဘျီဒုးဒီး အဝဲတဲဝဲဒၣ် သထံမုၣ်ပှၢ်န့ၣ်, တဲဝဲဒၣ် ပှၤပိာ်ခွါဂုၤအဂၤဒီး မၢမၤမုာ်အသးမးနီၤ. ဒီးဖဲလီၤဒုးဒီး မ့မ့ၢ်သထံမုၣ်ခီဒုး အတဲဝဲဒၣ်န့ၣ် အသးဖိမုၣ်န့ၣ်ဒုးဒီး ပှၤပိာ်ခွါထဲလဲၣ်ဖဲလဲၣ်န့ၣ်ဒုးဒီး အဝဲဒုး အဲၣ်ဝဲတကဲဘၣ်မးနီၤ, အဲၣ်ဝဲကဲနၤလီၤ. အဃိန့ၣ်ဒုးဒီး နမ့ၢ်တဟံးလီၤ နမ့ၢ်တဖျီလီၤသးလီၤအီၤ နမ့ၢ် ဒ်သိးတကနၣ်ဃုာ်အီၤ နမ့ၢ်တအိၣ်လၢကပၤဘၣ်န့ၣ်ဒုး အဝဲဒုးမၤသံလီၤကစၢ်သးန့ၣ်ဒုး ကကဲတၢ်ကလီကလီလီၤမးနီၤ. ပှၤဖဲလီၤဒုးဒီး မ့မ့ၢ်လၢဘၣ်ကၠီဘၣ်တၢ်ပိာ်ခွါတခီဒီး အဝဲသးပှံၢ်ထီၣ်ဝဲက့လီၤနၤဧၢ. ဘၣ်တၢ်ပိာ်ခွါသးပှံၢ်ထီၣ်တဘျီဒုး ဖဲလီၤဒုးဒီး အဝဲဒုး ကက့ၤအီၤဒီး ကက့ၤလၢအဖိသၣ်မုၣ်အီၣ်ဒီး က့ၤဝဲတသ့နီၤ. ကက့ၤဒီးလၢ တၢ်ပိာ်မုၣ်လၢဒါအိၣ်ဒီးဒါဒုးတနီၣ်သးဒုး ဒီးဖဲလီၤဒုးဒီး အဝဲဒုး တဲဝဲဒၣ် ဒါမိၢ်န့ၣ် တဲဒၣ်သထံမုၣ်န့ၣ် တဲဒၣ်သထံမုၣ်တဲဝဲ, မ့ၢ်ကဲန့ၣ်တခီဒုးဒီး သးကက့ၤဆိညီလၢ ဒ်သိးသးဖိသၣ်မုၣ်အိၣ်တထံၣ်မးနီၤ, သးကက့ၤဟ့ၣ်ဒုးအပသံးတၢ်ဖျီဝံၤလီၤမး သးကဟဲကဒါန့ၣ်. ဒီးဖဲလီၤဒုးဒီး မ့မ့ၢ်လၢသထံမုၣ်တခီဒီး တၢ်တဲဝဲန့ၣ် နက့ၤတသ့ဘၣ်နီၤ, အိၣ်ခိးတုၤယဖိမုၣ်နီၣ်ထီၣ်သးဝံၤဒီးမး နမ့ၢ်ဘၣ်သးက့ၤန့ၣ်နက့ၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အတၢ်န့ၣ်ဒုး ဒ်သိးအမိၢ်န့ၣ်ဒုး အဝဲဆဲးကျိးဝဲဒၣ်အဖိခွါဖိယ့ၣ်နီၤ, ဖိခွါထးဖိယ့ၣ်နၤ. ဒီးဖဲလီၤဒုးဒီး မ့မ့ၢ်လၢထးန့ၣ် အဝဲဟဲက့ၤလီၤနၤ. တုၤမ့ၢ်လၢထးဟဲလီၤဒုးဒီး ထးဟဲဒီး ထးဟဲထံၣ်ဒီးလၢ အသကိးခွါဒီးအိၣ်ဒီးလၢအမိၢ်ကပၤလီၤဒုးဒီး အဝဲဒုးသံကွၢ်ဒၣ်န့ၣ် ဒီးကလဲၣ်ကိးခွါတဲ, နဟဲအိၣ်လုၢ်ဟီတဲဝဲ, နလဲၤဟ့ၣ်ဒုးပှၤပသံးတမ့ၢ်အီၤ. ဒီးဖဲလီၤဒုးဒီး မ့မ့ၢ်လၢ အမိၢ်တခီဒီးတၢ်တဲဝဲန့ၣ် အလဲၤဟ့ၣ်ဒုးတသ့လၢၤဘၣ်. ဘၣ်မနုၤအဃိလဲၣ်, မ့ၢ်လဲၤဟ့ၣ်ဒုးပှၤပသံးန့ၣ်ဒုး နပုၢ်မုၣ်ဒုး အိၣ်တ့ၢ်ဂ့ၤအကသံကမၤသံလီၤက့ၤအသးလီၤ. ဒီးဘျီန့ၣ်ဒီး မ့မ့ၢ်လၢထးတခီဒုးဒီး အဝဲဒုး အဲၣ်ဝဲဒၣ်အသကိးမုၣ်ဒီး အသကိးဒ်သိး အဲၣ်ဝဲဒၣ်ဘၣ်ဒီး အသကိးခွါယံမးနီၤ. တဘျီန့ၣ်ဒီးကွၢ်ဝဲဒၣ်အမိၢ်မဲာ်န့ၣ်, တဲဒၣ်မိၢ်, တၢ်လၢပှၤဒီတၢ်အဲၣ်တီန့ၣ် တလိၣ်ကြီတဂ့ၤ, နတလိၣ်မၤလီၤဖးအီၤတဂ့ၤနီၤ. ဒီးဖဲလီၤဒုး အဝဲကွၢ်ဝဲဒၣ်အသကိးခွါမဲာ်, ကိးခွါ, လဲၤဟီတဲဝဲ, လဲၤလၢနဖိသၣ်မုၣ်အအိၣ်န့ၣ်တဲ, နတလိၣ်ကညးဃာ်တလၢလၢတဂ့ၤ, နတလိၣ်ကွၢ်တဂ့ၤ တဲဝဲ, အကစၢ်မၤဝဲဘၣ်လီၤ တဲဝဲ, အသံဒၣ်ဝဲအမူဒၣ်ဝဲတဲ, တလိၣ်ကိၢ်ဘၣ်. တၢ်လၢထးန့ၣ်ဒုးဒီးအဝဲဒုး ဒီပုၢ်ဝဲၢ်ဒီဖိမိၢ်ဒီဖိပၢ်န့ၣ်ဒုး အဝဲ မ့ၢ်ကမၣ်န့ၣ် အဝဲပျၢ်ဝဲဖီဖီလီၤ, တကွၢ်မဲာ်ပှၤညီနီတဂၤဂၤဘၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢအမိၢ်တခီဒီး တၢ်ကွၢ်လီၤထး, နခိၣ်နူာ်တမၤတၢ်ဘၣ်ဧါ, ဘၣ်မနုၤအဃိလဲၣ်န့ၣ်, နပုၢ်မုၣ်န့ၣ် တၢ်ပိာ်ခွါတဂၤမ့ၢ်တအဲၣ်ဘၣ်န့ၣ်ဒုး အဝဲကမၤသံလီၤအသးလီၤ, နတပျံၤဧါ, ယတပျံၤဘၣ် တၢ်တဲအီၤ, ဘၣ်မနုၤအဃိလဲၣ်န့ၣ် ယတကိးခွါမးတအဲၣ်အီၤနီၤ, ယတကိးခွါဖိသၣ်မုၣ်အိၣ်ဒီး ယကိးခွါအဲၣ်ဝဲဒၣ်လၢဖိသၣ်မုၣ်ယါနီၤ, ဘၣ်မနုၤလၢအဝဲဘၣ်မၤတံာ်တာ်တၢ်ဒ်န့ၣ်လဲၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢအမိၢ်တခီဒီး အဝဲဒုး အဖိခွါတဲဆၢကိးဖျၢၣ်ဒဲးကိးထံၣ်ဒဲးလီၤဒုး မ့မ့ၢ်လၢထးတခီဒီး ကွၢ်ဃီၤတၢ်ကိးခွါမ့ၢ်လဲၤဟီတဲဝဲ, ပှၢ်မ့မ့ၢ်လၢ ထးအမိၢ်တခီဒီး အဝဲတဲဒၣ်န့ၣ် လဲၤတဂ့ၤနီၤ, နမ့ၢ်လဲၤဒုး တၢ်ကီတၢ်ခဲကတုၤအီၤနၤ, အဝဲမၤပျံၤဝဲတစဲးစဲးလီၤ. ဒီးဖဲန့ၣ်လီၤဒုးဒီး မ့မ့ၢ်ထးတခီဒီး အတဲ တဲဝဲကိးခွါန့ၣ် လဲၤဟီတဲဝဲ, နတလိၣ်ပျံၤတၢ်ကီတၢ်ခဲနီတမံၤမံၤတဂ့ၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ အတကိးခွါတခီဒုးဒီး အဝဲလဲၤဝဲဒၣ်န့ၣ် အဝဲလဲၤလီၤဒုးဒီး တၢ်လၢန့ၣ်အီၤဒုး ဘၣ်အိၣ်ခိးတကဲတကီလီၤဒုးဒီး ဘၣ်က့ၤဝဲဒၣ်န့ၣ်နီၤ. ဖဲဘၣ်ဝဲက့ၤဆၢကတီၢ်လီၤဒုးဒီး အဝဲဒုး ဒ်သိးတထံၣ်လိာ်သးဘၣ်နီၤ. ဒီးတကးဒံးဘၣ်န့ၣ်ဒုး မ့မ့ၢ်လၢ ဒီးအမိၢ်တခီဒုး သၢထံမုၢ်ဘှၢ်တခီဒုး တုၤမ့ၢ်လၢအဖိခွါဒီးက့ၤသဒၣ်အီၤ ဒီး တၢ်ပိာ်ခွါတဂၤန့ၣ်ဒီး က့ၤသဒၣ်အဃိန့ၣ်ဒုး အဝဲအိၣ်တ့ၢ်ဝဲဒၣ်လီၤအဖိမုၣ်န့ၣ်, အိၣ်တ့ၢ်ဝဲဒၣ်အဖိမုၣ်ဒီး အဖိမုၣ်အီၤဒုး နီၣ်ထီၣ်သးလီၤတကံၢ်လံနီၤတဘျီဒုး ဒီးဖဲန့ၣ်ဆၢကတီၢ်လီၤဒုးဒီး အဖိမုၣ်န့ၣ်နီၣ်သးလီၤဒုးဒီး အဖိမုၣ်န့ၣ်ဃ့ဝဲတၢ်မၤစၢၤလၢအမိၢ်တဘျီဃီလီၤ. ဘၣ်မနုၤအဃိလဲၣ်န့ၣ် အဝဲဒုးလိၣ်ဘၣ်ဝဲဒၣ်တၢ်ပိာ်ခွါတဂၤနီၤ, လိၣ်ဘၣ်ဝဲဒၣ်ဘၣ်ဖိသၣ်ခွါတဂၤလီၤ. ပှၤပိာ်ခွါဂုၤဂၤတလိၣ်ဘၣ်ဝဲဘၣ်, လိၣ်ဘၣ်တၢ်တဂၤန့ၣ်လီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ဒီးအမိၢ်တခီဒုးဒီး အဝဲဒုး ဆဲးကျၢဒီးဝဲဒၣ်လၢဘၣ်အိၣ်န့ၣ် အဝဲကိးဝဲဒၣ်သရၣ်မုၣ်နီၤ, တဲဒၣ်အံၤဒုးဒီး သးကတဲနၤ ဖိဒိၣ်မုၣ်ဧၢ, ခဲအံၤဒုးဒီး သးဖိမုၣ်ဒုး ဒ်သိး ဘၣ်တူၢ်ဘၣ်တၢ်နးနးကလဲာ်လီၤမၢ်နီၤ, တၢ်ခဲလၢာ်န့ၣ်လၢအဂီၢ်န့ၣ်လၢပှဲၤလံ, သနာ်က့ထဲတၢ်အဲၣ်တခါန့ၣ်ဒုး အဝဲဒုးလၢအဂီၢ်န့ၣ်တလၢပှဲၤဘၣ်. အဝဲအဲၣ်ဘၣ်ဒၣ်ပိာ်ခွါလၢ မ့ၢ်ဝဲဒၣ်နဖိသၣ်ခွါအဃိန့ၣ်ဒုးဒီး မ့ၢ်သ့န့ၣ်ဒုးဒီး နၤယၤဒုး ပကထံၣ်လိာ်သးတကၠိၢ်ယါနီၤ. ဒီးမ့မ့ၢ်လၢ ဘၣ်တခီဒုးဒီး အဝဲဒုး ဒ်သိးပှၤအဲၣ်ဒိးထံၣ်လီၤဒုးဒီး အဝဲလဲၤထံၣ်ဝဲဒၣ်န့ၣ်, လဲၤထံၣ်လီၤဒုးဒီး အဝဲလဲၤကွၢ်ဒၣ်လၢဒါန့ၣ်, လဲၤကွၢ်ဒၣ်ဒါလီၤဒုးဒီး ဒါဒီးနီၢ်သးလံနီၤ, ဒါနီၢ်သးလီၤဒုးဒီး ဒါထံၣ်ဒီးဘၣ်န့ၣ် ဒါဂဲၤထွဲရူဘၣ်ဒုး ဒါတဲဝဲအီၤန့ၣ်နီၤ, နမ့ၢ်ပှၤလၢလၢ ဒ်သိးအဖိၣ်ဃဲဒီးမၢ်နီၤ, တကးဒံးဘၣ်န့ၣ်ဒုး နမ့ၢ်ပှၤလၢလၢ အဝဲနာ်သ့ကျ့ၤသ့ပှၤတၢ်ဒိၣ်တၢ်တယၢၤလီၤ. သနာ်က့တခီဒုးဒီး နဘၣ်ဟံးဒီး တၢ်အဲၣ်တီယဲလီၤမၢ်နီၤ, အဝဲတဲဝဲဒၣ်လၢအတၢ်အဲၣ်တီလီၤ. တဲဒၣ်နဘၣ်ပာ်အဲၣ်တီလီၤသးတၢ်အဲၣ်တီဒုးတကြၢးဘၣ်နီၤ, နာ်လီၤသးတၢ်အဲၣ်တီန့ၣ်ဒုး အပတီၢ်တတုၤသးဘၣ်. ပှၢ်ဖဲလီၤဒုးဒီး မ့မ့ၢ်လၢဘၣ်တခီဒုး အဝဲတဲဝဲဒၣ်ဒါန့ၣ်, နတဲလၢနတၢ်အဲၣ်တီန့ၣ် တၢ်ပိာ်ခွါန့ၣ် တအဲၣ်နၤနီတဘျီဘျီဘၣ်မၢ်နီၤ, တကးဒံးဘၣ်န့ၣ်ဒုးဒီး နဂ့ၢ်နကျိၤမးတၢ်ပိာ်ခွါန့ၣ် တကီၢ်ကးနဲၣ်ပၠးနဲၣ်ယၤနီတဘျီဘျီဘၣ်. ဘၣ်မနုၤအဃိလၢနဘၣ်တဲလၢနတၢ်အဲၣ်တီလဲၣ်နီၤ. ပှၢ်ဖဲလီၤဒုးဒီး အဝဲတဲဒၣ်န့ၣ် လၢသးနီၢ်ဆံးဆံးခါန့ၣ် သးအဲၣ်ဘၣ်အီၤနီၤမၢ်နီၤ, တုၤဒၣ်လၢသးနီၢ်ဒိၣ်န့ၣ် သးအဲၣ်ဘၣ်လီၤတဲဝဲ, အဃိန့ၣ်ဒုးဒီး မ့ၢ်ဝဲသးတၢ်အဲၣ်တီလီၤ သးတၢ်အဲၣ်ဆိလီၤတဲဝဲ, လၢနၤတခီန့ၣ် နမ့ၢ်ပှၤလၢလၢဟဲဖံးဒၣ်ဟဲမၤဘံဘူတၢ်မၢ်နီၤ, မ့တမ့ၢ်နၤဘၣ်န့ၣ်ဒုးဒီး အဝဲဒုး တၢ်လီၤတၢ်ပိာ်ခွါန့ၣ်ဒုး ပာ်အဲၣ်တီဟံးလိာ်သးဃဲးဃဲးလံနီၤ. ပှၢ်ဖဲလီၤဒုးဒီး အဝဲတဲဝဲဘၣ်မၤဖျဲဝဲစ့မးနၤဧၢ, မ့မ့ၢ်လၢဘၣ်တခီဒုးဒီး တတဲအါလီၤဘၣ်. ဒီးတကးဒံးဘၣ်န့ၣ်ဒုး အဝဲကွၢ်ဝဲဒၣ်ဘၣ်မဲာ်န့ၣ်, တဲဒၣ်အံၤဒုးဒီး နကစဲးအဲၣ်လီၤတၢ်ပိာ်ခွါဒ်န့ၣ်ဧါတဲ, နမ့ၢ်စဲးအဲၣ်န့ၣ်ဒုးဒီးတဲ, နၤသးန့ၣ်ဒုးကထံၣ်ဘၣ်သးနီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်န့ၣ်ဒုး တတဲဆၢတဲအါဃုာ်လီၤဘၣ်လီၤဒုးဒီး, မ့မ့ၢ်လၢလၢဒါအမိၢ်တခီဒီး အတၢ်ဟဲကိးဝဲအီၤန့ၣ်နီၤ, အတၢ်ဟဲကိးလီၤဒီး အတၢ်တဲအီၤဖိဒိၣ်မုၣ် ဟဲထီၣ်ပိာ်မုၢ်အခံတထံၣ်မၢ်နီၤ. ဒီးဖဲလီၤဒုး အဝဲလဲၤထီၣ်ဝဲတၢ်ချၢန့ၣ်, လဲၤထီၣ်ဝဲတၢ်ချၢလီၤဒုးဒီး ဖဲလီၤဒုး အဝဲသ့ၣ်တဲအိၣ်သကိးသးန့ၣ်နီၤ, တဲဒၣ်အံၤဒုးဒီး ဝံသးစူၤနီၤ, နၤလီၤနတၢ်ပိာ်ခွါဒုး မ့ၢ်သ့ဒုးလီၤဖးဂ့ၤမၢ်, နမ့ၢ်သးကညီၤဘၣ်ကဲဒၣ်ဒါအဃိန့ၣ်ဒုးနီၤ. ဒီးဖဲလီၤဒုး အဝဲနီၣ်ဘၣ်ဝဲဒၣ်န့ၣ်, နီၣ်ဝဲဒၣ်လၢအနီၢ်ဆံးဆံးခါန့ၣ်ဒုး ကဲဒၣ် အသၢထံမုၣ်တဂၤမၢ်နီၤ, အတၢ်ဒ်သိးလၢအဃိန့ၣ်ဒုး အဝဲဘၣ်အီၣ်သံလိာ်သးနီၤ, အဝဲသူၣ်တမုာ်သးတမုာ်ယဘၣ်. ဒီးဖဲန့ၣ်ဆၢကတီၢ်လီၤဒုး အသၢထံမုၣ်န့ၣ်ဒုး အတၢ်တဲဝဲအီၤန့ၣ်, အတၢ်တဲအီၤနီၤ, အံၤဒုးဒီးမ့ၢ်သ့န့ၣ်ဒုး တၢ်ပိာ်ခွါန့ၣ်ဒုးဒီး စဲးအဲၣ်လီၤတဂ့ၤ, တလိၣ်စဲးဖျီသးလီၤအီၤဘၣ်နီၤ. ပှၢ်ဖဲလီၤဒုးဒီး တၢ်မုၢ်ဘှီန့ၣ် တဲတဲတဲလီၤဒုး ဘၣ်သနာ်က့တခီဒုးဒီး ကွၢ်ဒီး လၢတဘျီခါန့ၣ်ဒုး အီၤဒုးကဲဒၣ်အမိၢ်ယဲလီၤမၢ်နီၤ, လၢအဝဲတဂၤဒီးကဲဝဲဒၣ်အနီၢ်ယဲအဃိန့ၣ်ဒုး ဖဲလီၤဒုးဒီး အဝဲဒုးအၢၣ်လီၤဝဲဒၣ်သၢထံမုၣ်န့ၣ် တဲဒၣ်အၢ ဂ့ၤလံ မ့ၢ်ကဲန့ၣ်တခီဒုးဒီး သးတအဲၣ်လီၤက့ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုး တဲအသးဝံၤလီၤဒီး အဝဲက့ၤဝဲဒၣ်န့ၣ် တုၤမ့ၢ်လၢအဝဲက့ၤတဘျီဒုဒီး ဖဲလီၤဒု မ့မ့ၢ်လၢ ဒ်သိး ဘၣ်ဖိသၣ်ခွါတခီဒီး အတၢ်လဲၤအိၣ်ခိးလၢဟံၣ်ခီၣ်ထံးန့ၣ်, လဲၤအိၣ်ခိးလၢဟံၣ်ခီၣ်ထံးလီၤဒုဒီး အဝဲထံၣ်ဝဲဒၣ် ဘါဟဲက့ၤန့ၣ် တဲဝဲဒၣ်ဘါဟဲက့ၤလီၤဒုဒီး အဝဲကိးဝဲဒၣ်န့ၣ်နီၤ, အဝဲကိးဒၣ်ဒ့မုၣ် တဲဝဲ နဟဲက့ၤနီၢ်ကၠးဒၣ်လဲာ်နီၤ. ဒီးဖဲန့ၣ်ဆၢကတီၢ်လီၤ မ့မ့ၢ်လၢ ဘါတခီဒုဒီး အဝဲဒု ကွၢ်ဒု တၢ်အဲၣ်တီဒီးအဲၣ်ဝဲယမ့ၢ်နီၤ, သနာ်က့တခီဒုဒီး တၢ်ကမၣ်တအိၣ်နီတမံၤမံၤန့ၣ်ဒုဒီး အဝဲကဘၣ်လီၤဖးအဃိန့ၣ် သးတမုာ်ယဘၣ်. ကွၢ်ဃီထီၣ်ဝဲဒၣ်အကၠီမဲာ်န့ၣ်နီၤ, တဲဒၣ်ကၠီ တဲနၤယၤဒု ဒ်သိးပလဲၤဃုခါဆူမဲာ်ညါဒု တသ့လၢၤဘၣ်နီၤ, ဘၣ်မနုၤအဃိလဲၣ်န့ၣ် ခဲဒုဒီး နၤယၤဒု အိၣ်ထီၣ်ပကဘၣ်လီၤဖးလီၤ. ပှၤတဘျီန့ၣ်ဒုဒီး တၢ်ပိာ်ခွါသနာ်က့အတၢ်တဲဝဲန့ၣ် လီၤဖးလၢတၢ်ဂ့ၢ်မနုၤအဃိလဲၣ်နီၤ. ဒီးဖဲန့ၣ်လီၤဒုဒီး တၢ်ပိာ်ခွါတဲအီၤလၢဒါအဃိန့ၣ်ဒု ဘၣ်လီၤဖးဒု သးတလီၤဖးနၤဘၣ်. မ့မ့ၢ်လၢဘၣ်တခီဒု အဝဲတဲဝဲဒၣ်န့ၣ်နီၤ, နတလီၤဖးဘၣ်ဒုတသ့ဘၣ်နီၤ. သနာ်က့တခါဒုဒီး သးဝဲသနာ်က့ဒု သးတစဲးအဲၣ်လီၤနၤဘၣ်. နၤယၤဒု အိၣ်ထီၣ်ဒု ကျဲဒု ပကဘၣ်လဲၤဂ့ၤတဂၤတဘိလီၤ. ပတလိၣ်အဲၣ်လီၤပသးဘၣ်, ပမ့ၢ်စဲးအဲၣ်လီၤပသး တၢ်ကီတၢ်ခဲကအိၣ်ထီၣ်မ့ၢ်နီၤ. အဃိန့ၣ်ဒုဒီး သးသနာ်က့ဒု သးတအဲၣ်နၤနၤဘၣ်နီၤ, သးကလီၤဖးလီၤနၤလီၤနီၤ. ပှၤဖဲလီၤဒုဒီး မ့မ့ၢ်လၢ အဖိသၣ်ခွါတခီဒုဒီး ပျုၢ်ဘိကသ့ယီၤ သနာ်က့အကစၢ်ညါက့ဒု သူၣ်ဘၣ်ဖှီၣ်သးဖှီၣ်ပျုၢ်ကသ့မးယလီၤနီၤ. တဘျီဒုဒီး အဝဲက့ၤထီၣ်က့ၤဝဲဒၣ်လၢအဟံၣ်ပူၤန့ၣ်, က့ၤထီၣ်လၢအဟံၣ်ပူၤလီၤဒုဒီး အိၣ်ဝဲဒၣ်လၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ်နီၤ. တၢ်ပိာ်ခွါသနာ်က့က့ၤဝဲဒၣ်တၢ်သူၣ်တမုာ်သးတမုာ်လီၤဒု က့ၤထီၣ်ဝဲဒၣ်လၢအဟံၣ်ပူၤန့ၣ် တူၢ်တယူၤတူၢ်တပျၢ်န့ၣ်နီၤ. ကဲတူၢ်တယူၤတူၢ်တပျၢ်လီၤဒုဒီး မ့မ့ၢ်လၢတကိးခွါထးတခီဒီး အတၢ်တဲဝဲအီၤန့ၣ် ကိးခွါဒီး နဟဲက့ၤတဟါညါဒီး ဘၣ်မနုၤလဲၣ်. ဒီးဖဲလီၤဒုဒီး အဝဲတတဲဝဲဘၣ်နီၤ, လၢအဝဲလီၤဖးလီၤတၢ်ပိာ်မုၣ်န့ၣ် ဒီးအဝဲတဲဒၣ် သးလီၤဘှံးသးလီၤတီၤဒိၣ်မးတဲ, သးကက့ၤမံတဘျီနီၤ. ဒီးဖဲလီၤအဝဲက့ၤနုာ်ဝဲဒၣ်လၢဒၢးကိၢ်လီၤဒီး အဝဲမံဝဲဒၣ်န့ၣ်, မ့မ့ၢ်လၢဘၣ်တခီဒုဒီး အဝဲက့ၤဝဲဒၣ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ် ဝဲဒၣ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤဒု ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢသၢထံမုၣ်လၢအဝဲကိးမူဝဲတဂၤန့ၣ်ခီဒုဒီး အဝဲတၢ်ဆဲးကျိးလီၤဒု အတၢ်တဲဝဲအီၤန့ၣ်နီၤ. အတၢ်တဲအီၤ ဖိမုၣ် နမၤမနုၤလဲၣ်နီၤ. ဒီးဖဲလီၤဒုဒီး အဝဲကတဲဆၢဝဲဒၣ်အမိၢ်န့ၣ်ဒု တဲဆၢဝဲသးတလီၤဘၣ်, ဒ်သိးသးကတ့ထီၣ်မဲာ်ထံလီၤယဲနီၤ. ဒီးဖဲလီၤဒုဒီး မ့မ့ၢ်လၢအဝဲသၢထံမုၣ်အမိၢ်တခီဒုဒီး ကိးမူဝဲတဂၤန့ၣ်ခီဒုဒီး အဝဲတဲဝဲဒၣ်န့ၣ်နီၤ. ခဲဒုဒီး မ့ၢ်နသူၣ်တမုာ်နသးတမုာ်ဘၣ် နဟီၣ်တခီဧါ. နသူၣ်မ့ၢ်တမုာ်သးမ့ၢ်တမုာ်ဘၣ်န့ၣ်ဒု ဟဲဃီၤလၢယအိၣ်တထံၣ်မးနီၤ, ဟဲဃီၤဟးလၢယအိၣ်တထံၣ်. တဘျီဒုဒီး အဝဲလဲၤဃီၤဟးဝဲဒၣ်ယဲန့ၣ်, လဲၤဃီၤဟးလီၤဒုဒီး အဝဲဒုတဲပၠးန့ၢ်ဝဲဒၣ် အကိးမူဝဲတဂၤန့ၣ်နီၤ. အဝဲတဲဒၣ်နီၤ, မိၢ်တဲဝဲဒၣ် ခဲခါဒုဒီး သးတၢ်ပိာ်ခွါဒု သးလီၤဖးလံနီၤ. သးတဟံးဒီးသးသးလီၤဘၣ်, သးတဖျီသးသးလီၤဘၣ်နီၤ. ပှၢ်ဖဲလီၤဒုဒီး မ့မ့ၢ်လၢကိးမူဝဲတခီဒု သၢထံမုၣ်န့ၣ်ဒုဒီး အဝဲဖုးဘၣ်သးလီၤဒု အဝဲတဲဝဲဒၣ်န့ၣ် ဘၣ်မနုၤအဃိလဲၣ်, လၢတၢ်ဂ့ၢ်မနုၤအဃိလဲၣ်, အဝဲသံကွၢ်သံဒိးဝဲန့ၣ်န့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်န့ၣ် ခီဖျိလၢပှၤတဂၤအဃိန့ၣ်ဒုဒီး ပတအဲၣ်ဒိးမၤကီမၤခဲလီၤဘၣ်နီၤ. ဘၣ်မနုၤအဃိ သးတၢ်ပိာ်ခွါန့ၣ်ဒုဒီး ပှၤအဲၣ်အီၤဒုအိၣ်တဂၤက့ၤ. အဃိန့ၣ်ဒုဒီး ပှၤတဂၤန့ၣ်ဒု မ့ၢ်တန့ၢ်ဘၣ်ဘၣ်န့ၣ်ဒု တုၤဒၣ်လဲာ်လၢ အဝဲမၤသံလီၤသးပတီၢ်တုၤလၢနံၤညါအဃိန့ၣ်ဒု သးသနာ်က့တခီဒုဒီး သးဒိသူၣ်ဒိသးအဃိန့ၣ်ဒုဒီး သးတအဲၣ်ဒိး ဘၣ်ဖှီၣ်ဘၣ်နးဒ်သိးလၢတၢ်နီၢ်ဆံးခါယဲဘၣ်. သးတၢ်နးတၢ်ဖှီၣ်သ့ၣ်တဖၣ်န့ၣ် သးတအဲၣ်ဒိးတူၢ်အီၤယဲဘၣ်. ဒီးတကးဒံးဘၣ်န့ၣ်ဒု ပှၤတၢ်နးတၢ်ဖှီၣ်သ့ၣ်တဖၣ်န့ၣ်ဒု ပှၤတူၢ်ဒီးသးကွၢ်တမုာ်ယဲဘၣ်နီၤ. အဃိန့ၣ်ဒု ခဲအံၤဒုဒီး သးနီၢ်စိကဒါသးလီၢ်ခံလံ, သးတၢ်ပိာ်ခွါန့ၣ်ဒုဒီး သးတအဲၣ်လီၤဘၣ်, သးလီၤဖးလံနီၤ. ပှၢ်ဖဲန့ၣ်လီၤဒုဒီး မ့မ့ၢ်လၢကိးမူဝဲတခီဒုဒီး တၢ်ဖိးဟုလီၤဒု အဝဲတၢ်ဟီဝဲဒၣ်ယဲန့ၣ်နီၤ, သးကညီၤဝဲဒၣ်ဘၣ်န့ၣ်နီၤ. ဒီးဖဲန့ၣ်လီၤဒုဒီး တုၤမ့ၢ်လၢအဝဲသ့ၣ်ခံဂၤန့ၣ်ဒု ဟ့ၣ်ဂံၢ်ဟ့ၣ်ဘါလိာ်သးဝံၤလီၤဒု မ့မ့ၢ်လၢဘၣ်တခီဒု အဝဲတဲဒၣ်အမိၢ်န့ၣ် ကိးမူဝဲန့ၣ်, တဲဒၣ်မိၢ်ဧၢ တဲဝဲ, အံၤဒုးမုၢ်ဟါဒုးသးကက့ၤဆိတထံၣ် တဲဝဲ. ဒီးဖဲလီၤဒုဒီးအဝဲက့ၤဝဲဒၣ်န့ၣ်, ပှၢ်အဝဲက့ၤသနာ်က့ဒုဒီး အိၣ်ဝဲဒၣ်လီၤတၢ်ဆိကမိၣ်ဆိကမးဒီတဂၤညါနီၤ. ဒီးမ့မ့ၢ်လၢ ဒ်သိး ထးတခီဒီးအတကိးခွါန့ၣ်ဒုဒီး အတၢ်န့ၣ်မံတန့ၢ်ဂဲၤတန့ၢ်ဘၣ်တဘျီဒုဒီး အဝဲဟဲထီၣ်ဝဲဒၣ်န့ၣ် ဟဲထီၣ်လီၤလၢထးအိၣ်လီၤဒုဒီး အဝဲတဲဒၣ်ထးတဲဝဲ, ကိးခွါထး ပကလဲၤလၢတၢ်အီၣ်စဲဒုဒၣ်. ဒီးဖဲလီၤဒုဒီး အဝဲလဲၤမၤမုာ်ဝဲသးလၢတၢ်မူၤတၢ်ဘှီးန့ၣ်သုနီၤ, လဲၤအီၣ်ဝဲသ့ၣ်ဖိမ့ၤဖိန့ၣ်. ဖဲလဲၤအီၣ်ဝဲဒၣ်သ့ၣ်ဖိမ့ၤဖိဆၢကတီၢ်လီၤဒု မ့မ့ၢ်လၢစဲးကစၢ်တခီဒုဒီး အဝဲတဲဝဲဒၣ်န့ၣ်, တၢ်လၢနသးဘၣ်ဖှီၣ်န့ၣ်ဒု ကဲဒၣ် ဒ်သိးနလီၤဖးလီၤအသး, နလီၤဖးနတၢ်ပိာ်မုၣ်အဃိန့ၣ် နသးဘၣ်ဖှီၣ်လီၤအသးနီၤ. အဝဲလဲၤတဲဘၣ်ဒ်န့ၣ်တဘျီဒု မ့မ့ၢ်လၢထးတခီနၢ်ဟူလီၤဒုဒီး ထးန့ၣ် အဝဲသံကွၢ်ကိးခွါန့ၣ် တဲဒၣ် အၢ တဲ, နသးဘၣ်ဖှီၣ်အံၤတဲဝဲ, လၢမတၤဒုအဃိလဲၣ်နီၤ. နၤလီၤနဖိသၣ်မုၣ်န့ၣ်လီၤဖးတခီဧါ. ဒီးမ့မ့ၢ်လၢအတကိးခွါတခါဒီး အတၢ်တဲဝဲန့ၣ် တၢ်အၢၣ်လီၤဝဲအီၤန့ၣ်နီၤ, တၢ်လီၤဖးလီၤသးဖိသၣ်မုၣ်လံနီၤ, တၢ်ဖိသၣ်မုၣ်သနာ်က့န့ၣ်ဒုးဒီး တၢ်ဒုးဃ့လီၤဖးလီၤသးလံ. ပှၢ်ဖဲလီၤဒုးဒီး မ့မ့ၢ်လၢထးန့ၣ်ဒုး အဝဲတဲဝဲဒၣ် အတကိးခွါန့ၣ် နပျုၢ်ဧါဒဲး နကဲပိာ်ခွါန့ၣ်ဒဲး ဘၣ်မနုၤအဃိနဘၣ်လီၤဖးန့ၣ်နီၤ, အဝဲတဲဒ်အံၤဒ်နုၤန့ၣ်သုနီၤ, တဲမၢဝဲဒၣ်လၢအတကိးခွါသ့ၣ်လီၤဖးယံၢ်ဘၣ်. ဒီးဖဲန့ၣ်ဆၢကတီၢ်လီၤဒုး မ့မ့ၢ်အတကိးခွါတခီဒီး အတၢ်တဲဝဲအီၤန့ၣ်နီၤ, ခီဖျိလၢသးတၢ်ပိာ်မုၣ်န့ၣ်ဒုးဒီး အဝဲဃ့လီၤဖးလီၤသးအဃိမ့ၢ်နီၤ, သနာ်က့တခီဒုးဒီး သးတလီၤဖးဘၣ်ဒုးတသ့ဘၣ်, အဝဲဃ့လီၤဖးလီၤသးအဃိန့ၣ်ဒုး အဝဲလီၤဖးလီၤဒုး သးဝဲသးမၤတဘၣ်ယံၢ်ဘၣ်. ဒီးဖဲလီၤဒုးဒီး မ့မ့ၢ်လၢထးတခီဒုးဒီး အဝဲဒုး သူၣ်တမုာ်သးတမုာ်ဘၣ်. ဒီးဖဲလီၤဒုးဒီး အဝဲဟဲက့ၤအီၣ်ဝဲဒၣ်တၢ်ဒ်သိးသ့ၣ်ဖိမ့ၤဖိန့ၣ်သုနီၤ, အီၣ်ဝဲဝံၤလီၤဒီး ဟဲက့ၤကိးက့ၤဝဲဒၣ် အတကိးခွါလၢအအိၣ်ဝဲဒၣ်ဟံၣ်န့ၣ်. ဒီးဖဲလီၤဒုးဒီး အဝဲဒုးဟဲက့ၤမံဝဲဒၣ်တၢ်တနၤန့ၣ်နီၤ, မ့မ့ၢ်လၢအတကိးခွါတခီဒီး မံဝဲတုၤမုၢ်ဝါသနာ်က့န့ၣ်ဒုး မံဝဲတန့ၢ်ဘၣ်. အဝဲဃးလံလူၢ်သးခါလံလူၢ်ဒီးမုၢ်ဝါညီနုၢ်လီၤ, ပှၢ်တၢ်တသီခံသီန့ၣ်ဒုး အဝဲတနီၣ်လဲၤဖံးလဲၤမၤလီၤဘၣ်နၤဧၢ, တနီၣ်လဲၤဖံးလဲၤမၤဘၣ်ဘျီဒုးဒီး မ့မ့ၢ်လၢ ဒါတခီဒုးဒီး အဝဲဒုးမၢဝဲဒၣ်အမိၢ်န့ၣ် ကိးဝဲဒၣ်တၢ်ပိာ်ခွါန့ၣ် မးမးလီၤ, သနာ်က့တၢ်ပိာ်ခွါန့ၣ်ဒုးဒီး တလဲၤထံၣ်လီၤဘၣ်နီၤ, တလဲၤထံၣ်လီၤ ပှၢ်ကိးဝဲအါဘျီအါဘျီဒုး ဖဲလီၤဒုးဒီး အဝဲတၢ်မၤစိးတခါယံၤနၤဧၢ, လၢတၢ်ပိာ်မုၣ်ဒါအဃိန့ၣ်ဒုး ဒီးဖဲလီၤဒုး အဝဲလဲၤထံၣ်ဝဲဒၣ်တဘျီနၤ, လဲၤထံၣ်ဝဲလီၤဒုးဒီး ဖဲလီၤဒုးဒီး မ့မ့ၢ်လၢဒါတခီဒုး အဝဲထံၣ်လီၤဝဲဒၣ် တၢ်ပိာ်ခွါန့ၣ်ဘျီဒုးဒီး အဝဲသံကွၢ်ဝဲဒၣ်န့ၣ်နီၤ, ဒီးနတအဲၣ်သးလီၤယၤ တဲဝဲ, သးအဲၣ်နၤတပှၢ်တၢၢ်မ့ၢ်နီၤ. ဒီးဖဲလီၤတၢ်ပိာ်ခွါန့ၣ် အတၢ်တဲအီၤ နပျုၢ်ဧါနီၤ, သးဝဲဒၣ်အံၤသးမုၣ်ကနီၤအိၣ်မ့ၢ်နီၤ, သးဖိသၣ်မုၣ်အိၣ်လီၤ, ဘၣ်မနုၤအဃိလၢနဘၣ်အဲၣ်မးသးထဲထဲအံၤလဲၣ်. ဒီးဖဲလီၤဒုးဒီး တၢ်ပိာ်မုၣ်ဒါတခီဒုး အဝဲတဲဝဲဒၣ်န့ၣ် သးအဲၣ်နၤနီၤ, သးအဲၣ်ပှၤဂုၤပှၤဂၤတသ့ဘၣ်, သးအဲၣ်နၤလီၤနီၤ. ဒီးဖဲလီၤဒုးဒီး အဝဲဒုးတအဲၣ်ဘၣ် ဒ်သိးတအဲၣ်ဝဲဒၣ်ဒါဘၣ်န့ၣ်သုနီၤ. ဒီးဒါတခီဒီး အတၢ်တဲအီၤ နမ့ၢ်တအဲၣ်ယၤဘၣ်န့ၣ်ဒုး ယကမၤသံလီၤယကစၢ်သးလီၤမ့ၢ်နီၤ. ဒီးဖဲလီၤဒုးဒီး အဝဲဒုး ဆီလီၤက့ၤဒီးသးတစဲးဖိနၤ. ဘၣ်မနုၤအဃိလဲၣ်န့ၣ် အဝဲမ့ၢ်တဆီလီၤသးနီတစဲးစဲးဘၣ်န့ၣ်ဒုး ပှၤဖိကသံဒီး အဝဲပျံၤဒီးဝဲက့ၤ. ဒီးဖဲလီၤဒုးဒီး အဝဲဒုးတတဲအါတဲစှၤဘၣ်. ဒီးဖဲလီၤဒုး အဝဲကၢထီၣ်ခံလီၤဒီး အဝဲက့ၤဒီးဝဲဒၣ်လၢအဟံၣ်န့ၣ်နီၤ. ဒီးတၢ်ဘၢၣ်စၢၤန့ၣ်ဒုးဒီး အဝဲဒုး ဒ်သိးစဲးသွဲလီၤဖိသၣ်မုၣ်ဘၣ်တခီဒုးဒီး စဲးသွဲတန့ၢ်ဘၣ်နီၤ. ဒီးကလဲၤဃုထံၣ်ဝဲဒၣ်လၢပှၤဟံၣ်အီၤဒီး လဲၤဃုထံၣ်အတၢ်ခွဲးတၢ်ယာ်တအိၣ်က့ဘၣ်. လဲၤခိးဝဲဒၣ်ပှၤဟံၣ်ခီၣ်ထံးန့ၣ်နီၤ. လဲၤခိးပှၤဟံၣ်ခီၣ်ထံးသနာ်က့တခီဒုးဒီး ပှၤတဟဲထံၣ်လီၤဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢဘၣ်တခီဒုး အတၢ်တူၢ်ဘၣ်န့ၣ် အိၣ်ဝဲဒၣ်ကပၤကပၤန့ၣ်, လၢတၢ်အဲၣ်တီဒီးအိၣ်တကပၤ လၢအမိၢ်ပၢ်ဝၤမၤသံအီၤဒီး အဝဲတူၢ်ဘၣ်တကပၤယ့ၣ်နီၤ. လၢကးဒံးဘၣ်လၢအနီၢ်ဆံးဆံးဖိခါဘၣ်နးဘၣ်ဖှီၣ်ဒီး တူၢ်ဘၣ်ဝဲတကပၤယ့ၣ်အဃိန့ၣ်ဒုးဒီး တၢ်န့ၣ်ဒုးတူၢ်ဘၣ်ဝဲဒၣ်အကပၤကပၤအါမးနၤဧၢ. တူၢ်ဘၣ်ဝဲဒၣ်ကပၤကပၤအါအဃိန့ၣ်ဒုး ဖဲလီၤဒုးဒီး တၢ်တဘျီန့ၣ်ဒုး အဝဲဆိကမိၣ်ထီၣ်ဝဲဒၣ်လံ ဖဲဒုးဒီး သးမ့ၢ်အိၣ်ဖဲတၢ်လီၢ်ဒုး ဒ်သိး သးဒုး ဘၣ်တူၢ်ဘၣ်တၢ်နးတၢ်ဖှီၣ်န့ၣ်အါမးမ့ၢ်နီၤ. အဃိန့ၣ်ဒုးဒီး သးကက့ၤအိၣ်ညီဒၣ်လၢ ဒ်သိး အနီၢ်ဆံးဆံးခါဝဲဒၣ် အမိၢ်အပၢ်အိၣ်ဝဲဒၣ်အဒူသဝီတၢ်လီၢ်တၢ်ကျဲန့ၣ် ကက့ၤဝဲဒၣ်လၢတၢ်လီၢ်ဝဲန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲက့ၤအီၤဒုးကက့ၤဃုဒီးဝဲဒၣ် ဒ်သိး လၢၢ်ဂ့ၤလၢၢ်ဝါဒီးတခါဒီးနၤဧၢ, ကက့ၤဃုဒီးဝဲဒၣ်လၢၢ်ဂ့ၤလၢၢ်ဝါတခါန့ၣ်တခီဒုးဒီး ဖဲလီၤဒုးဒီး အဝဲနၢ်ဟူဝဲဒၣ်တစဲးတမှဲၤယ့ၣ်နီၤ. သနာ်က့တခီဒုးဒီး ပှၤတဲအီၤတၢ်လီၢ်တတီၤန့ၣ်ဒုး အဝဲအိၣ်အဃိန့ၣ်ဒုး အဆိကမိၣ်ဝဲဒၣ်ကက့ၤဃုဝဲယ့ၣ်လီၤ. ဒ်သိးမ့ၢ်က့ၤဃုလီၤဒုးဒီး မ့ၢ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတၢ်လီၤတံၢ်လီၤဆဲးလၢခံလၢလာ်လီၤဒုးဒီး ဒ်သိး တၢ်မၤလီၢ်တဖျၢၣ်န့ၣ်ဒုး အဝဲကကဲထီၣ်က့ၤဝဲဒၣ်လၢအတၢ်မၤလီၢ်အမိၢ်ပၢ် လၢညါဒုးတၢ်အတၢ်မၤလီၢ်ဒီး အဝဲကကဲထီၣ်က့ၤဝဲဒၣ်လၢအကစၢ်တၢ်မၤလီၢ်န့ၣ်သုနီၤ. တဘျီဒုးဒီး ဖဲလီၤဒုးဒီး လၢအသူၣ်ဘၣ်ဖှီၣ်သးဘၣ်ဖှီၣ်အဃိလီၤဒုး အဝဲက့ၤဝဲဒၣ်န့ၣ် က့ၤလီၤဒုးဒီး ဖဲလီၤဒုးဒီး မ့မ့ၢ်လၢသၢထံဖုဘှၢ်န့ၣ်ဒုးဒီး တၢ်လီၢ်ဝဲန့ၣ်ဒုးဒီး ပှၤလဲၤတအဲၣ်ဝဲဒၣ်နီတဂၤဘၣ်နီၤ. ဒုးတၢ်လီၢ်လၢအဟံၣ်လီၢ်လံၤဃီလီၢ်လံၤ အတကိးခွါဟံၣ်လီၢ်လံၤဃီလီၢ်လံၤန့ၣ်ဒုး ဒ်သိးပှၤလဲၤဝဲဒၣ်တအဲၣ်နီတဂၤဂၤဘၣ်. အဝဲဒုး ဒ်သိး အတၢ်ကမၣ်အိၣ်န့ၣ် အသ့ၣ်ညါလီၤသးမ့ၢ်နီၤ. သၢထံဖုဘှၢ်လၢ ဘၣ်လဲၤမၤတၢ်လၢအအိၣ်တဂၤန့ၣ်ဒုး ဒီးဖဲန့ၣ်ဆၢကတီၢ်လီၤ မ့မ့ၢ်ဘၣ်တခီဒုးဒီး အဝဲဒုး က့ၤဝဲဒၣ်တဂၤန့ၣ် က့ၤလီၤဒုးဒီး မ့မ့ၢ်သၢထံဖုဘှၢ်တခီဒုးဒီး အဝဲဒုး သ့ၣ်ညါဝဲဒၣ်လံ ဘၣ်သ့ၣ်န့ၣ်ဒုး ပှၤလၢကဟးခွဲးကၠိခွဲးစဲးဒုးကအိၣ်တဂၤဂၤလီၤ. အဃိန့ၣ်ဒုးဒီး ကလဲၤဆီကွၢ် ကက့ၤဆီကွၢ်ဖဲတၢ်အသ့ၣ်ဒူသဝီလီၢ်လံၤတတီၤန့ၣ်သုနီၤ. ဒီးဖဲလီၤဒုးဒီး အဝဲကွဲထီၣ်ဝဲဒၣ်ပျဲၢ်တဂၤ ကွဲထီၣ်ဝဲဒၣ်ပျဲၢ်လီၤဒုးဒီး ဖဲလီၤဆၢကတီၢ်လီၤ အဝဲလဲၤဝဲဒၣ်န့ၣ် ဒီးဖဲအဝဲတဲသးဒီး ပျဲၢ်ဆၢကတီၢ်လီၤဒုးဒီး အဝဲတဲဒီး အဝဲဖိခွါတဂၤန့ၣ်ဒုး အဖိခွါထါန့ၣ်သုနီၤ. အဝဲနၢ်ဟူဒီးဝဲဒၣ်ဃဲလီၤဒုး ဖဲလီၤဒုး ထးသနာ်က့ဒုး ဘၣ်ကိၢ်ဘၣ်ဂီၤဒီးဝဲဒၣ်လၢဘၣ်ဂီၢ်ဒီးနၤ, ဘၣ်ကိၢ်ဘၣ်ဂီၤဒီးလၢဘၣ်ဂီၢ် ဘၣ်ယိၣ်ဝဲဒၣ်လၢအပၢ်ကမၤကီမၤခဲအီၤတမံၤမံၤဒီးအါသုနီၤ. တဘျီဒုဒီးအဝဲလဲၤလူၤဒီးဝဲဒၣ်န့ၣ်, လဲၤလီၤဒုဒီး မ့မ့ၢ်လၢ ဒ်သိး လဲၤတိၢ်လိာ်သးလၢန့ၣ်သုနီၤ. မ့မ့ၢ်လၢဘၣ်တခီဒုဒီး အဝဲဒု လၢနီၢ်ဆံးဆံးဖိခါန့ၣ်ဒု အဝဲက့ၤကွၢ်ဝဲဒၣ်ဒ်သိးအိၣ်ဝဲဒၣ်ဟံၣ်ဃီန့ၣ်သုနီၤ. အိၣ်ဝဲဒၣ်ဟံၣ်ဃီတၢ်လီၢ်တၢ်ကျဲလၢအသူၣ်တမုာ်သးတမုာ်ဆၢကတီၢ်န့ၣ် အကၠီလဲၤယီၤလၢသ့ၣ်တထူၣ်န့ၣ် အခီၣ်ထံးအီၤဒီးက့ၤကွၢ်ဝဲဒၣ်န့ၣ်, ဒီးဖဲလီၤဒုဒီး မ့မ့ၢ်လၢ ဒ်သိး သၢထံတဂၤန့ၣ် သနာ်က့ဒီးအဝဲဒု က့ၤဖဲန့ၣ်က့လီၤနီၤ. သနာ်က့ဒီးတခီဒုဒီး တတိၢ်လိာ်သးက့ဘၣ်နၤဧၢ, တတိၢ်လိာ်သးဘၣ် တၢ်န့ၣ်လဲၤပလံၣ်ပလဲၢ်အသးလံစဲးလံစဲးဒီးဒုဒီး တၢ်န့ၣ်လဲၤတလၢက့လီၤနီၤ. ဒီးဖဲန့ၣ်ဆၢကတီၢ်လီၤ ထးတခီဒု အဝဲသူၣ်ကိၢ်သးဂီၤလီၤဒု အဝဲလဲၤစ့ၣ်လူၤဝဲဒၣ်န့ၣ်နီၤ. လဲၤစ့ၣ်လူၤလီၤဒု အဝဲလဲၤဆိဝဲဒၣ်လၢ သ့ၣ်ဒုလၢ အဝဲလဲၤယီၤဒ့မုၣ်ဘၣ်ထူၣ်န့ၣ် အခီၣ်ထံးလီၤဒု အဝဲလဲၤထံၣ်ဝဲဒၣ်ဘၣ်န့ၣ်သုနီၤ. လဲၤထံၣ်ဝဲဒၣ်ဘၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢဘၣ်တခီဒု ထံၣ်ဝဲဒၣ်ထးဟဲန့ၣ် တုၤမ့ၢ်လၢအဝဲထံၣ်ဝဲဒၣ်ထးဟဲလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်ထးန့ၣ်, နဟဲမၤမနုၤလဲၣ်ထးတဲဝဲ. ဒီးဖဲလီၤဒုဒီး မ့မ့ၢ်လၢထးတခီဒီးတၢ်တဲဝဲအီၤန့ၣ်နီၤ, ယဟဲမၤမနုၤလဲၣ်မနုၤလီၤန့ၣ် တလိၣ်သံကွၢ်ယၤဘၣ်. ဘၣ်မနုၤအဃိလဲၣ်န့ၣ် တၢ်လီၢ်ဝဲန့ၣ် ဟဲတဂၤတဂ့ၤနီၤ, နဟဲတဂၤန့ၣ် လၢနဂီၢ်န့ၣ် တၢ်ဘၣ်ယိၣ်ဘၣ်ဘှီအိၣ်ဒီဒူၣ်ညါ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်န့ၣ် တလိၣ်သူၣ်ကိၢ်သးဂီၤန့ၣ် ယဂီၢ်တဂ့ၤ, ယကစၢ်ကျဲ ယကစၢ်မၤဘၣ်လီၤမးနီၤ. အဝဲသးဆူၣ်ယဲနၤ. မ့မ့ၢ်လၢထးတခီဒီး တၢ်တဲဝဲန့ၣ် တၢ်လၢတၢ်လီၢ်ဝဲန့ၣ် နတသ့ၣ်ညါယၤ, သၢထံဖုဘူၣ်လၢသးပၢ်န့ၣ်မးနီၤ, မ့ၢ်ပှၤလၢသူၣ်က့ၣ်သးက့ၣ်တဂၤန့ၣ်ဒုး အဝဲပၢပြးဝဲအဃိန့ၣ်ဒုး အဝဲမ့ၢ်ထံၣ်ဝဲဒၣ်နဟဲန့ၣ်ဒုး ကမၤကီမၤခဲကမၤသံဘၣ်ဖုနၤ. အဃိန့ၣ်ဒုး ယဟဲလူၤပၠီၤကၠိဂ့ၤနၤနီၤ. ဒီးယမ့ၢ်တသူၣ်ကိၢ်သးဂီၤန့ၢ်နဂီၢ်ဘၣ်န့ၣ်ဒုး ယတဟဲဘၣ်. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲတဲဒၣ်န့ၣ် ဘၣ်မနုၤနဘၣ်သူၣ်ကိၢ်သးဂီၤန့ၢ်ယဂီၢ်ထဲထဲန့ၣ်ညါလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢထးတခီဒီး အဝဲတဲဒၣ်န့ၣ် ခီဖျိနမ့ၢ်လၢဘၣ်အဃိမးနီၤ, အဝဲတဲဖျါထီၣ်ဝဲဒၣ်ဘၣ်န့ၣ်နီၤ, နမ့ၢ်လၢယဒ့မုၣ်ဘၣ်အဃိန့ၣ်ဒုဒီး ယသူၣ်ကိၢ်သးဂီၤန့ၢ်နဂီၢ်နီၤ, အဃိန့ၣ်ဒုဒီး ယဂုာ်ကျဲးစၢး ဒ်သိး လူၤဂ့ၤနၤမးနီၤ. ဒီးဖဲလီၤဒုဒီး အဝဲတဲပၠးန့ၢ်ဝဲဒၣ်အဒ့မုၣ်တဆီတဆီန့ၣ် တကးဒံးဘၣ်န့ၣ်ဒုး အဝဲတဲဝဲဒၣ်အဒ့မုၣ်န့ၣ်နီၤ, တဲဒၣ်ဘၣ်ဧၢ တဲဝဲ, သနာ်က့နၤန့ၣ် နမ့ၢ်ယဒ့မုၣ်ဘၣ်လီၤမးနီၤ, ယသ့ၣ်ညါနၤနီၤ, ယသ့ၣ်ညါနၤ သနာ်က့ယကတဲဖျါနၤန့ၣ် ယတဲဖျါနၤ တဘူၣ်ယဘၣ်, တကးဒံးဘၣ်န့ၣ်ဒုဒီး ယအါနၢ်ဘၣ်နၤက့နီၤ. ဘၣ်မနုၤအဃိလဲၣ်, နနီၢ်ဆံးဆံးခါန့ၣ် နအိၣ်လီၤယၤအဃိန့ၣ်ဒုဒီး နဘၣ်နးဘၣ်ဖှီၣ် နဘၣ်ကီဘၣ်ခဲတုၤဒၣ်လဲာ်လၢ နဘၣ်ဟးစံၣ်အိၣ်က့ၤလၢ ဒ်သိးတၢ်လီၢ်အဂုၤအဂၤန့ၣ်မးနီၤ. အဃိန့ၣ်ဒုဒီး ယအါနၢ်ဘၣ်နၤ တုၤဒၣ်လဲာ်န့ၣ် ယသ့ၣ်ညါနၤလၢဘၣ်သနာ်က့ ယကတဲဖျါနၤန့ၣ် ကီဒိၣ်မး ခါခါဒုဒီး ယတဲဖျါနၤလံနီၤ, နမ့ၢ်ယဒ့မုၣ်ဘၣ်လီၤ. အဃိန့ၣ်ဒုဒီး ခါဒုဒီး နမ့ၢ်သူၣ်ထိၣ်သးတိၢ်ယၤ နမ့ၢ်သူၣ်ဒိၣ်သးဖျိးယၤ သနာ်က့န့ၣ်ဒု ယမၤတဘၣ်နီတကၠိကၠိဘၣ်. ဒီးဖဲလီၤဒုဒီး မ့မ့ၢ်ဘၣ်တခီဒီး အဝဲသ့ၣ်ညါဝဲဒၣ်လၢအကၠီထးန့ၣ်ဒု အတၢ်သ့ၣ်ညါအဃိလီၤဒုဒီး အဝဲဖုးဘၣ်သးယ့ၢ်လီၤနၤဧၢ. အဝဲဖုးလီၤဒု အဝဲတဲဝဲဒၣ်အကၠီန့ၣ်, အၢ တဲဝဲဒၣ် ခီဖျိသးလံၣ်အီၣ်ဘၣ်နၤမးနီၤ, သးလံၣ်အီၣ်နၤလၢသးလံၣ်လီၤအီၣ်သးသးလၢသးတမ့ၢ်ဘၣ်ဘၣ်အဃိန့ၣ်ဒုဒီး သးဃ့ဝံသးစူၤနၤနီၤ. ဒီးဖဲလီၤဒုဒီး အဝဲသ့ၣ်ဒီပုၢ်ဝဲၢ်ခံဂၤလီၤဒု တဲလီၤဝဲသးန့ၣ်နီၤ, တဲသးဝံၤတဘျီဒုဒီး ဖဲလီၤဒု အဝဲ ဒ်သိးဟးဃုဝဲဒၣ် တၢ်လၢတၢ်လီၢ်လၢအလီၢ်လံၤလီၢ်လံၤ တၢ်လီၢ်သ့ၣ်တဖၣ်န့ၣ်သုနီၤ, အဝဲက့ၤဃုဝဲဒၣ်န့ၣ်, က့ၤဃုလီၤဒု ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ထးပၢ်သနာ်က့တခီဒုဒီး အဝဲလဲၤဃုတၢ်က့နၤဧၢ, လဲၤဃုတၢ်ဘျီဒုဒီး အတၢ်န့ၣ်ဒု ဟးဃုနၤဃုယၤဃုလီၤဒု ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဘၣ်တခီဒု အဝဲနၢ်ဟူဝဲဒၣ်ပှၤဟးသီၣ်လီၤနၤဧၢ, ပှၤဟးတဲအသီၣ်လီၤဒုဒီး အဝဲသ့ၣ်ခံဂၤလီၤဒု စံၣ်ခိၣ်သူၣ်ဝဲဒၣ်န့ၣ်, မ့မ့ၢ်လၢထးပၢ်တခီဒုဒီး အဝဲဒု နၢ်ဟူဝဲဒၣ်ပှၤကလုၢ်သီနၤ, သနာ်က့တခီဒုဒီး ကဟးဃုလီၤဒုဒီး ဟးဃုဝဲတထံၣ်ဝဲယဘၣ်နၤ, တထံၣ်ဘၣ်ဘၣ်ဆၢကတီၢ်လီၤဒုဒီး အဝဲတၢ်ဂ့ၢ်တၢ်ကျိၤအီၤဒု အိၣ်ကပၤကပၤနီၤ, ဘၣ်မနုၤအဃိလဲၣ်လၢအလီၢ်ခံအီၤဒု ဒ်သိးတၢ်ဖံးတၢ်မၤအီၤဒီးအိၣ်က့နီၤ, တကးဒံးဘၣ်န့ၣ်ဒုဒီး အဝဲဒု မၢဝဲဒၣ်ပျဲၢ်အီၤဒီးဃု လူၤဃုသ့ၣ်ညါဝဲဒၣ်တၢ်မုၢ်ဘိဝဲလၢ ကဲဒၣ်ဘၣ်ကိးမိဝဲဒၣ်တဂၤန့ၣ်ဒု အဂ့ၢ်အကျိၤန့ၣ်, ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒု ဖိဟဲနုာ်န့ၣ်သုနီၤ, ဖိဟဲနုာ်လီၤဒုဒီး ဖဲလီၤဒုပှၤတဲဝဲအီၤန့ၣ်, တၢ်မုၢ်ဘိလၢဘၣ်ကိးမိတဂၤန့ၣ်ဒုဒီး အဝဲဒုမ့ၢ်ပှၤလၢ ဒ်သိး အသူၣ်ပ့ၤနီၣ်သးပ့ၤနီၣ်သးလီၤ, မ့ၢ်ပှၤလၢအိၣ်ဝဲဒၣ်တၢ်ဆါတဂၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲကဟးဃုဝဲပှၤလၢတဲဒၣ်သီၣ်ကျါန့ၣ်အီၤဒုဒီး အဝဲဟးဃုဝဲတၢ်ဆၢကတီၢ်တအိၣ်ဘၣ်, တၢ်ဆၢကတီၢ်အိၣ်ဘၣ်လီၤဒုဒီး အပျဲၢ်န့ၣ်ဒု အတၢ်တဲဝဲအီၤန့ၣ်နီၤ, အတၢ်တဲအီၤသၢထံ အံၤဒုဒီးလၢ ဒ်သိးပလီၢ်ခံန့ၣ်ဒုဒီး ဒ်သိးတၢ်ဂ့ၢ်ကီဟဲအိၣ်ဒီးတခါမး, တၢ်မုၢ်ပှၢ်လၢနမၢပဃုစ့ၣ်စါန့ၢ်နၤတဂၤန့ၣ်ဒုဒီး ခဲဒုဒီး ဒ်သိးအဝဲလဲၤတိၢ်နီၣ်အသးကသံၣ်သရၣ်လံ, အဃိန့ၣ်ဒုဒီး ပက့ၤလိာ်ကွၢ်ကဒါဒီးပလီၢ်ခံတဘျီယၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲတဲအၢ မ့ၢ်လိာ်ကွၢ်ဒီးလိာ်ကွၢ်ယၤနီၤ. ဒီးအဝဲဒု လၢပှၤတဲတၢ်သီၣ်တကျးန့ၣ်တခီဒုဒီး အဝဲတဟးဃုကွၢ်ဝဲကွၢ်ဝီလီၤယဘၣ်. တဘျီဒုဒီး အဝဲသ့ၣ်ခံဂၤသၢဂၤန့ၣ်ဒု ပီၢ်သးခံလီၤဒီး အဝဲက့ၤဝဲဒၣ်န့ၣ် အဝဲက့ၤလီၤဒုဒီး အဝဲက့ၤက့ၤက့ၤလီၤဒု က့ၤတုၤဝဲဒၣ်လၢ ဒ်သိးတၢ်ဆါဟံၣ်တဖျၢၣ်မးနီၤ, တၢ်အဝဲ မၢဝဲဒၣ်ပှၤဃုလိာ်ဃုကွၢ်န့ၢ်ဝဲဒၣ် တၢ်မုၢ်ပှၢ်လၢဘၣ်ကိးမိၢ်တဂၤန့ၣ် အဂ့ၢ်အကျိၤန့ၣ်, ဒီးဖဲလီၤဒုဒီး ပှၤလိာ်ဃုလိာ် ဒ်သိးလိာ်ဃုသ့ၣ်ညါလီၤဒုဒီး ဖဲလီၤဒုဒီး အဝဲဒုပှၤတဲဝဲအီၤန့ၣ် တၢ်လၢဘၣ်ကိးမိၢ်တဂၤန့ၣ်ဒုဒီး အဝဲဒုမ့ၢ်ပှၤလၢအိၣ်လီၤတၢ်ဆါကဘၣ်တိၢ်နီၣ်တၢ်လီၤ ကသံၣ်သရၣ်ထီဘိလီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးသၢထံဖုဘှၢ်တခီဒု အဝဲဒုက့ၤန့ၣ် က့ၤတဘျီဃီဝဲဒၣ်လၢတၢ်ဆါဟံၣ်န့ၣ်န့ၣ်က့လီၤနၤဧၢ. လၢက့ၤက့ၤတဘျီဃီတၢ်ဆါဟံၣ်တဘျီဒုဒီး ဖဲလီၤဒုဒီး အဝဲဒုလဲၤထံၣ်ဝဲဒၣ်လၢဘၣ်ကိးမိၢ်တဂၤန့ၣ်က့လီၤနၤ. ထံၣ်ဝဲဒၣ်ဘၣ်ကိးမိၢ်တဂၤဘျီဒုဒီး အဝဲသံကွၢ်သံဒိးဝဲဒၣ်ဘၣ်ကိးမိၢ်တဂၤန့ၣ်နီၤ. အဝဲတဲဒၣ်အၢ တဲဒၣ် ဒီးယတထံၣ်နၤဘၣ်ဖးယံာ်လံမးနီၤ. ခဲဒုဒီး နဟဲမၤမနုၤလဲၣ် လၢတၢ်ဆါဟံၣ်န့ၣ်, ပှၤအဝဲသယုၢ်စီၤသ့မးနီၤ တၢ်ဖုဘှၢ်သၢထံဖုဘှၢ်န့ၣ်. ဒီးမ့မ့ၢ်လၢဘၣ်ကိးမိၢ်တဂၤန့ၣ်ခီဒီး အဝဲတဲဒၣ်သၢထံဖုဘှၢ် သးဟဲန့ၣ် သးဟဲပၠးသးတအိၣ်ဆူၣ်တၢ်ဆါလီၤမးနီၤ, တဘၣ်နီတမံၤမံၤဘၣ်. ဒီးဖဲလီၤဒုဒီး အဝဲတဲအီၤသးဝံၤလီၤဒီး အဝဲက့ၤဝဲဒၣ်န့ၣ်. မ့မ့ၢ်လၢသၢထံဖုဘှၢ်တခီဒီး အဝဲဒုလိာ်ဃုသ့ၣ်ညါပှၤဂ့ၢ်ပှၤကျိၤန့ၣ်, ဘၣ်မနုၤအဃိလဲၣ်လၢတဘျီခါဒီး တၢ်အဝဲမၤသံဘၣ်ပှၤကညီက့ဒီး ဒီးဖဲန့ၣ်ဆၢကတီၢ်လီၤဒုဒီး အဝဲလဲၤနုာ်လီၤဝဲဖဲတၢ်ဆါဟံၣ်ပူၤယ့လီၤနၤ. လဲၤနုာ်လီၤဒုဒီး အဝဲလဲၤသံကွၢ်လၢသရၣ်ဖးဒိၣ်န့ၣ်နီၤ, သံကွၢ်ဝဲဒၣ်ပှၤဆါဂ့ၢ်ကျိၤန့ၣ် သနာ်က့တခီဒီး သရၣ်ဖးဒိၣ်န့ၣ်ဒု အဝဲဒုတဟ့ၣ်ဒု တဲပၠးန့ၢ်အီၤပှၤဂ့ၢ်ပှၤကျိၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်တဲပၠးန့ၢ်ပှၤဂ့ၢ်ပှၤကျိၤ သရၣ်ဖးဒိၣ်ဝီထွဲအီၤလီၤဒုဒီး အဝဲသ့ၣ်အီၤဒု ဒ်သိးဒီပျဲၢ်ဒီသရၣ်ခံဂၤသၢဂၤလီၤဒုဒီး အဝဲဘၣ်ဟဲက့ၤထီၣ်ဝဲဒၣ်န့ၣ် ပှၢ်သူၣ်တမုာ်သးတမုာ်ယဲဘၣ်နၤဧၢ. ဒီးမ့မ့ၢ်လၢအမါတခီဒီး သၢထံမုၢ်ဘှၢ် သၢထံဖုဘှၢ်အမါတခီန့ၣ်သုနီၤ, အဝဲဒု ပှၢ်သူၣ်ကိၢ်သးဂီၤန့ၣ်လၢအမါအဖိဂီၢ်န့ၣ်, ဒီးဖဲလီၤဒုဒီး အဝဲတဲဝဲဒၣ်အဝၤန့ၣ်နီၤ, အဝဲဆဲးကျိးဝဲဒၣ်အဝၤန့ၣ်, တဲဒၣ်စးလၢနဖိဝဲဒၣ်တၢ်ဆါဟံၣ်န့ၣ်နီၤ, နတထံၣ်နဟဲတုၤနီတဘျီဘျီဘၣ်တဲဝဲ, မ့ၢ်နလဲၤဘီက့ၤမုၢ်ယဲၢ်ဖဲလဲၣ်တဘိလဲၣ်နၤ, ပှၢ်ဖဲလီၤဒုဒီး မ့မ့ၢ်လၢ ဒ်သိးအဝၤတခီဒီး တၢ်မၤစိးပ့ၤပိာ်ယဲၢ် ကဘၣ်ကွၢ်ဒံးကွၢ်ဖိကွၢ်တချုးဘၣ် ဖိသံသံအဖိမိၢ်မိၢ်အတၢ်န့ၣ်ဒု တဘၣ်ဆဲးလီၤဘၣ်လီၤဃးဘၣ်ယဲၢ်ဒ်သိးကဲကဲလီၤနီၤ. ဒီးဖဲလီၤဒုဒီး အဝဲတဲဒၣ်မါန့ၣ် အၢ သးတဲ တၢ်ဖံးတၢ်မၤအါန့ၣ် တသ့ၣ်ညါဘၣ်နီၤတဲဝဲ, နသ့ၣ်ညါလၢ နမၢသးက့ၤကွၢ်သးဖိတခါလၢ်တဲဝဲ, လၢသးတၢ်ဖံးတၢ်မၤအိၣ်ဒီဒူၣ်လၢသးကပ့ၢ်သးကပၤသးလီၢ်ခံန့ၣ်တဲဝဲ, သးက့ၤတချုးဒံးဘၣ် သးလဲၤမ့ၢ်ချုးမး သးကလဲၤဒၣ်ဝဲနီၤ, ပှၢ်အ့န့ဘၣ်အမါဒ်နၤဧၢ. အ့န့အမါလီၤဒုဒီး အမါန့ၣ်ဒု တတဲဃုာ်လၢၤဘၣ် မၤပာ်လီၤဝဲဒၣ်ဖိယဲၢ်လီၤနၤ. ဒီးတကးဒံးဘၣ်န့ၣ်ဒု အမါတခီဒုဒီး အဝဲဒု သူၣ်ကိၢ်သးဂီၤဝဲဒၣ်လၢအဖိမုၣ်န့ၣ်ဒု ကမၤသံလီၤက့ၤအသးနီၤ. သူၣ်ကိၢ်သးဂီၤလၢအဖိမုၣ်န့ၣ် ကမၤသံအသးလီၤဒု အဝဲဒ်သိးဆဲးကျိးဝဲဒၣ်တၢ်ပိာ်ခွါတဂၤန့ၣ် ဖိယဲၢ်လီၤ. ဆဲးဝဲသနာ်က့တၢ်ပိာ်ခွါတဂၤန့ၣ်ဒု သူၣ်ဘၣ်ဖှီၣ်သးဘၣ်ဖှီၣ်တကဲအီၤဒုဒီး လီၤဖးလီၤဖိသၣ်မုၣ်လီၤဒု တဘျီဒုဒီး ဖဲလီၤဒုဒီး အဝဲဒု တၢ်ပိာ်ခွါန့ၣ်တဖီၣ်ဝဲဘၣ်နီၤ. တဖီၣ်ဝဲဘၣ်လီၤဒုဒီး အတၢ်န့ၣ်ဒု အဝဲသးပှၢ်တၢ်လီၤဒု အဝဲဒု ကိးဝဲဒၣ်လၢအဖိခွါန့ၣ်, ကိးဝဲဒၣ်လၢအဖိခွါလီၤဒုဒီး အဖိခွါဒု ဖဲန့ၣ်ဆၢကတီၢ်လီၤဒု အဝဲက့ၤဝဲဒၣ်လၢသဝီလီၢ်လံၤဒီး က့ၤဝဲဒၣ်လီၤဘၣ်န့ၣ်သုနီၤ. ဒီးဖဲလီၤဒု အဖိခွါတခီဒု အတၢ်တဲဝဲန့ၣ် သုတၢ်ကိၢ်တၢ်ဂီၤန့ၣ်ဒု တလိၣ်ဒု ဟ့ၣ်ဒုပှၤဂုၤဂၤတဂ့ၤမးနီၤ. သုတၢ်ကိၢ်တၢ်ဂီၤန့ၣ် သုကစၢ်သုကစၢ်သုဖံးစ့မ့ၢ်တဘၣ်ဘၣ်န့ၣ်ဒု အိၣ်ဒၣ်ဝဲယဲၢ်ယဲၢ်န့ၣ် တလိၣ်တဲဖျါယၤတဂ့ၤနီၤ. မ့ၢ်အဖိခွါန့ၣ်ဒု တဲဒၣ်တက့ၢ်တခီလီၤ. အဖိခွါန့ၣ် တလိၣ်ဘၣ်အမိၢ်ပၢ်ပုၢ်ဝဲၢ်ဒိၣ်ဒိၣ်ဘၣ်. တၢ်အမိၢ်ပၢ်ပုၢ်ဝဲၢ်န့ၣ် ဟီဒုဒီး တမ့ၢ်ပှၤလၢအမၤဂ့ၤတၢ်ယဲၢ်ဘၣ်မးနီၤ. မ့ၢ်ပှၤလၢအအၢသီအဃိန့ၣ်ဒု အဝဲတလိၣ်ဘၣ်လီၤကီဝဲယဲၢ်ဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢအမိၢ်တခီသးပှၢ်ဒၣ်ဝဲဒၣ်န့ၣ် မ့မ့ၢ်လၢထးဘးတခီဒုဒီး အဝဲဒု ဒီပုၢ်ဝဲၢ်ခံဂၤန့ၣ်လီၤဒုဒီး အဝဲသ့ၣ်ညါလီၤက့ၤအသးဝံၤလီၤဒုဒီး အဝဲတယံာ်ဘၣ်လီၤဒု အဝဲသ့ၣ်ခံဂၤန့ၣ်ဒု အပၢ်ဟဲက့ၤတယံာ်ဘၣ်လီၤဒုဒီး အဝဲသ့ၣ်ဟဲက့ၤဝဲယဲၢ်လီၤနီၤ. ဟဲက့ၤလီၤဒုဒီး အဝဲဟဲက့ၤအိၣ်ဝဲဒၣ်လၢဟံၣ်န့ၣ်နီၤ. ဟဲက့ၤလီၤဒုဒီး မ့မ့ၢ်လၢအသကိးခွါတခီဒု အဝဲထံၣ်ဝဲဒၣ်လၢထးဟဲက့ၤလီၤဒု အဝဲသံကွၢ်သံဒိးဝဲဒၣ်ထးန့ၣ်နီၤ. မ့ၢ်နလဲၤဖဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢထးတခီဒု အတၢ်တဲဝဲအီၤန့ၣ် ယက့ၤလၢသဝီလီၢ်လံၤမးနီၤ. သနာ်က့တခီဒုဒီး ယက့ၤဝဲဒၣ်လီၤဘၣ်လီၤ. ပှၢ်ဖဲလီၤဒုဒီး မ့မ့ၢ်အသကိးခွါတခီဒု အဝဲဖုးဝဲဒၣ် ဘၣ်ဖဲလဲၣ်နီၤ. အဝဲသံကွၢ်ဒၣ် ဘၣ်ဖဲလဲၣ်နီၤ. ဘၣ်လၢကဲဒၣ်နဖိသၣ်မုၣ်တဂၤန့ၣ် ဘၣ်မနုၤအဃိသုဘၣ်လီၤဖးလဲၣ်. ဒီးဖဲလီၤဒုဒီး မ့မ့ၢ်လၢ အသကိးခွါတခီဒီး အတၢ်တဲဝဲအီၤန့ၣ် အၢ တဲဒၣ် ခီဖျိလၢအဝဲဒုး ဒ်သိးတၢ်တူၢ်ဘၣ်အိၣ်အဃိန့ၣ်ဒုးဒီး အဝဲဃ့လီၤဖးယၤလီၤဒုး ယၤသ့ၣ်ဒုး ယလီၤဖးတကဲဘၣ်သနာ်က့ ယလီၤဖးလီၤမးနီၤ. ဒီးဖဲလီၤဒုးဒီး မ့မ့ၢ်လၢထါတခီဒီး အဝဲတဲပၠးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ, တၢ်လၢနဖိသၣ်မုၣ်န့ၣ် ကဲဒၣ်ယဒ့မုၣ်ဘၣ်လီၤနီၤ. လၢညါခါယဟးဃုအီၤ ယပျုၢ်ထီၣ်ယကြၢးထီၣ်န့ၣ် ကဲဒၣ်ယဒ့မုၣ်လီၤ. ဘၣ်မနုၤအဃိလဲၣ်န့ၣ် ယသ့ၣ်ညါတၢ်ဂ့ၢ်တၢ်ကျိၤလၢာ်လံမးနီၤ. သနာ်က့တခီဒီး ယကတဲဖျါန့ၣ် ယတဲတဘူၣ်ဘၣ်, ယဘၣ်ယိၣ်လၢဘၣ်န့ၣ် ကသးဒိၣ်ကသးဖျိးယၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ဒ်သိး အတကိးခွါတခီဒုးဒီး အဝဲတဲဝဲဒၣ်န့ၣ်, တဲဝဲဒၣ်ခီဖျိပလံၣ်အီၣ်နၤအဃိန့ၣ်ဒုးဒီး ဃ့ဝံသးစူၤဘၣ်နၤနီၤ. ခီဖျိလၢပတတဲနၤတၢ်မ့ၢ်တၢ်တီဘၣ်အဃိန့ၣ်ဒုး ဃ့ဝံသးစူၤဘၣ်နၤတပှၢ်ကတၢၢ်လီၤနီၤ. ဒီးဖဲလီၤဒုးဒီး မ့မ့ၢ်ထါတခီဒီး အတၢ်တဲဝဲန့ၣ် တလိၣ်ဘၣ်, ယၤန့ၣ် အ့စ့လီၤမးနီၤ. ဘၣ်မနုၤအဃိလဲၣ် တၢ်ခဲလၢာ်န့ၣ်ဒီး ယသ့ၣ်ညါယခွဲးဖးဘၣ် ဒ်သိး တၢ်ခဲလၢာ်န့ၣ်ဒီး ယမၤသ့လီၤမးနီၤ. ဒီးဖဲလီၤဒုးဒီး မ့မ့ၢ်လၢ အတကိးခွါတခီဒီး အတၢ်တဲဝဲ, နၤန့ၣ်ဒုး နမ့ၢ်ယသကိးလၢအဂ့ၤလီၤမးနီၤ. တၢ်ခဲလၢာ်န့ၣ်ဒုး နနၢ်ပၢၢ်ယၤလီၤ. တကးဒံးဘၣ်န့ၣ်ဒုးဒီး ဘၣ်လီၤယၤအဘၢၣ်စၢၤန့ၣ်ဒုးဒီး ကဲဒၣ်ထီဘိန့ၣ်ဒုး နဆၢထၢၣ်လၢပဂီၢ်လီၤ. သနာ်က့တခီဒီး ခဲခါဒုး ဘၣ်ဒုးဒီး အဝဲဒုးတအဲၣ်လီၤယၤဘၣ်နီၤ, လီၤဖးလီၤယၤလံ. အဃိန့ၣ်ဒုးဒီး မ့ၢ်တၢ်သးအုးတခါအံၤလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢ ထါတခီဒုးဒီး အတၢ်တဲဝဲန့ၣ် နတလိၣ်သးဘၣ်ဖှီၣ်တဂ့ၤ, ဂုာ်ကျဲးစၢး. ဘၣ်မနုၤအဃိလဲၣ် တၢ်လၢဒါအဂီၢ်န့ၣ်ဒုး နတလိၣ်ကွၢ်ထဲန့ၣ်ဘၣ်. တၢ်န့ၣ်ဒါန့ၣ်ဒုးဒီး အဝဲအဲၣ်ဘၣ်နၤလၢနီၢ်ဆံးဆံးခါ ကဲဒၣ်အတၢ်အဲၣ်စိနၤသနာ်က့နီၤ, သနာ်က့နတလိၣ်စ့ၣ်ဝဲစါဘၣ်. စ့ၣ်ဝဲစါလၢနကစၢ်တၢ်အဲၣ်တီ ဒီးလူၤဂ့ၤလၢနကစၢ်တၢ်အဲၣ်တီန့ၣ်. ဒီးဖဲလီၤဒုးဒီး မ့မ့ၢ်လၢ အတကိးခွါတခီဒီး အတၢ်တဲဝဲအီၤန့ၣ်နီၤ, အတၢ်တဲအီၤ ယလူၤသနာ်က့ဒုး တမ့ၢ်လၢဘၣ်ဒုးကကျ့ၣ်လီၤယၤဘၣ်နီၤ, ဘၣ်ဒုးကအဲၣ်လီၤယၤဘၣ်. တၢ်ခဲလၢာ်န့ၣ် ဘၣ်န့ၣ်ဟ့ၣ်ဝဲဒၣ်အစိလၢာ်လံနီၤ, ဘၣ်န့ၣ်ဒုး တကနၣ်ဃုာ်လီၤယၤဘၣ်ဒီး ယသ့ၣ်ညါလီၤတံၢ်လီၤ. ဒီးဖဲလီၤဒုးဒီး အဝဲသ့ၣ်ဒီတကိးခံဂၤန့ၣ်ဒုး အဝဲတဲအိၣ်သကိးသးလီၤဒုးဒီး အတၢ်န့ၣ် မုၢ်ဟါမုၢ်ဘၣ်ညီန့ၢ်အီၤကလီၤနီၤ. ဒီးမုၢ်ဟါမုၢ်ဘၣ်တဘျီဒုးဒီး ဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ထါတခီဒုးဒီး အဝဲဒုးအမိၢ်န့ၣ်ဒုးဆဲးကျိးဒီးလံနီၤ, အမိၢ်တဲအီၤလၢ ဒ်သိးနတကိးခွါတဂၤန့ၣ်ဒုးဒီး မ့ၢ်ဟဲထံၣ်လိာ်သးဒီးယၤတကၠိၢ်ဖိမး, ဘၣ်မနုၤအဃိလဲၣ် လၢလၢသးဖိမုၣ်ဒါအဲၣ်ဒိးထံၣ်အီၤမး. ဒီးဖဲန့ၣ်လီၤဒုးဒီး အဝဲတဲဝဲဒၣ်အမိၢ်န့ၣ်, တၢ်လၢနဖိမုၣ်ဒါန့ၣ်ဒုးဒီး အမဲာ်တၢ်ချံတအိၣ်ယၤနီၤ, တကးဒံးဘၣ်န့ၣ်ဒုး အတၢ်မဲာ်ဆှးတအိၣ်လီၤယၤ, ပှၤအဲၣ်တီအိၣ်န့ၣ်ဒုးဒီး ဘၣ်မနုၤအဃိလဲၣ်လၢအဝဲဘၣ်အဲၣ်န့ၢ်ဆူၣ်ဘၣ်လူၤန့ၢ်ဆူၣ်ဘၣ်ဒ်လဲၣ်နီၤ. ပှၢ်ဖဲလီၤဒုးဒီး မ့မ့ၢ်အဒ့မုၣ်န့ၣ်ဒုးဒီး အဝဲနၢ်ဟူဝဲဒ်သိးအမိၢ်တဲလီၤဒုး အဝဲနၢ်ဟူထွဲဝဲနၤဧၢ, တဘျီန့ၣ်ဒုး အဝဲသးပှံၢ်ထီၣ်လီၤဒုးဒီး အဝဲတဲဝဲဒၣ်အဝဲဒ်သိးကမၤသံလိာ်သးန့ၣ်, အဝဲတဲဝဲဒၣ်အကၠီထါန့ၣ်, တဲဝဲဒၣ် နမ့ၢ်တလိၣ်ဘၣ်လီၤကီနပုၢ်နဝဲၢ်ဘၣ်န့ၣ် တဲဝဲ, တဘျီညါဒုးလီၢ်ခံကတၢၢ်လီၤနီၤ. ပှၢ်ဖဲလီၤဒုးဒီး ကၠီသနာ်က့စီၤသးတစဲးက့လီၤနီၤ, အကၠီတတဲလီၤဘၣ်နီၤ. ဒီးဖဲန့ၣ်လီၤဒုးဒီး အဝဲဒုး ကွဲထီၣ်ဝဲဒၣ်တကိးခွါန့ၣ်, ကွဲထီၣ်ဝဲဒၣ်တကိးခွါလီၤဒုးဒီး အဝဲလဲၤထံၣ်လီၤဝဲသးဒီး အဒ့မုၣ်ဒါဒီးအမိၢ်န့ၣ်သုနီၤ. ဒီးဖဲလီၤဒုးဒီး အဝဲလဲၤထံၣ်လိာ်သးလီၤဒုး မ့မ့ၢ်လၢဒါတခီဒုးဒီး အဝဲဒုး တုၤမ့ၢ်လၢအဝဲထံၣ်ဒီးတၢ်ပိာ်ခွါန့ၣ်ဒုး အဝဲဃ့ဖျီဝဲသးတဘျီဃီလီၤ. မ့မ့ၢ်လၢထါတခီဒုး အဝဲတဲဝဲဒၣ်န့ၣ်, နကဖျီသးလီၤပှၤပိာ်ခွါန့ၣ် ပှၤပိာ်ခွါမးတအဲၣ်နၤနီၤ. ဘၣ်မနုၤအဃိလၢ နမဲာ်တၢ်ချံတအိၣ်လီၤယၤနီၤ. နမဲာ်တၢ်ချံကဲၤညီမးလံ ကနၤလၢနဘၣ်အဲၣ်တခီတညီပှၤတဘၢဘၢနညီဧါနီၤ. ပှၢ်ဖဲလီၤဒုးဒီး မ့မ့ၢ်လၢ အဒ့မုၣ်ဒါတခီဒုး အဝဲတဲဒၣ်န့ၣ်, နကဲယကၠီသ့ၣ်န့ၣ် တအိၣ်ဃူယၤနီတဘျီဘျီဘၣ်, နတလိၣ်ဟဲတဲဘူးတဲတံၢ်လီၤယၤဘၣ် တဲဝဲ. ပိာ်ခွါလၢယအဲၣ်တဂၤန့ၣ် ယကအဲၣ်တုၤအီၤလၢယသံလီၤ. ယမ့ၢ်မူတမံၤန့ၣ်ဒုးဒီးတဲ, အပိာ်ခွါမ့ၢ်တအဲၣ်ယၤဘၣ်န့ၣ် တၢ်ပိာ်ခွါတဂၤမ့ၢ်တအဲၣ်ယၤဘၣ်န့ၣ်ဒုးဒီး ယတမူလီၤယဘၣ်မးနီၤ. အဃိန့ၣ်ဒုးဒီး ယအဲၣ်ဘၣ်အဃိန့ၣ်ဒုး ယကအဲၣ်တုၤလၢဒုး ယမဲာ်ဘံၣ်ယခီၣ်ခါယသံတစုလီၤ. အဝဲမ့ၢ်တအဲၣ်ယၤဘၣ်န့ၣ်ဒုး ယကစၢ်ယကစၢ်ဒုး ယကမၤသံလီၤက့ၤယသးလီၤနီၤ. ဒီးဖဲလီၤဒုးဒီး အဝဲတဲဝဲတၢ်ကတိၤဒီးလၢာ်လံအဃိန့ၣ်ဒုး မ့မ့ၢ်လၢထါတခီဒုး တတဲအါတဲစှၤဘၣ်နီၤ. တုၤမ့ၢ်ထါန့ၣ်ဒုး တဲအါတဲစှၤဘၣ်လီၤဒုး ဖဲလီၤဒုး အဝဲတဲဝဲဒၣ် အမိၢ်န့ၣ် တဲဒၣ်အံၤဒုးမိၢ် တၢ်ကက့ၤလီၤလီၤတဲဝဲ, နဖိမုၣ်ဒုး နကွၢ်က့ၤလၢအဘၣ်တကျိၤတဲဝဲ. သနာ်က့တခီဒုး အနၢ်ဘၣ်န့ၣ် သးတကိးခွါယ့နီၤ, သးမဲာ်ကိၢ်မဲာ်ဂီၤလၢသးတကိးခွါဂီၢ်ယ့တဲဝဲ. အဃိန့ၣ်ဒီး နဖိမုၣ်ဒီးကွၢ်သိၣ်ကွၢ်သီက့ၤအီၤတစဲးဖိ. ပှၢ်ဖဲလီၤဒုးဒီး မ့မ့ၢ်အဒ့မုၣ်ဒုး ဃိးထီၣ်ဆဲးတရၢ နတလိၣ်တဲယၤဘၣ်တဲဝဲ, နတမ့ၢ်ယဝဲၢ်ဘၣ်မးနီၤ. နမ့မ့ၢ်ယဝဲၢ်န့ၣ်ဒုး နကဘၣ်တဲစၢၤယၤဒံးဒၣ်ဟီဒီး, နတမ့ၢ်ယဝဲၢ်ဘၣ်အဃိန့ၣ်ဒုးဒီး ခဲဒုးဒီး ပိာ်ခွါလၢသးအဲၣ်တဂၤန့ၣ်ဒုးဒီး သးဘၣ်လူၤအဲၣ်န့ၢ်ဆူၣ်အီၤ တၢ်တအဲၣ်သးဘၣ်နီၤ. ခီဖျိနဃိန့ၣ် ပှၢ်ဖဲလီၤဒုး ဒ့မုၣ်တဲအီၤက့လီၤနီၤ. ဒ့မုၣ်တဲသနာ်က့ဒုးဒီး အဝဲဒုးကၢထီၣ်ခံလီၤဒုးဒီး အဝဲဒုး ကွဲထီၣ်ဝဲဒၣ်ဒီးသကိးလီၤဒုးဒီး အဝဲဟဲက့ၤဝဲဒၣ်န့ၣ်, ဟ ဟဲက့ၤလီၤဒုး ဟဲက့ၤ ဟဲက့ၤလီၤဒုးဒီး တၢ်န့ၣ်ဒုးတဲလီၤသးလီၤတကိးခွါန့ၣ်, မ့မ့ၢ်အတကိးခွါတခီဒီး အဝဲဒုး ဟ့ၣ်ဂံၢ်ဘါဝဲဒၣ်လၢအတၢ်က့ၤအဲၣ်ဂံၢ်လီၤဘါလီၤမၢ်နီၤ. အဝဲတဲဝဲဒၣ်တကိးခွါန့ၣ် က့ၤဃ့ကၢ်ဂံၢ်ဘါမၢ်နီၤ. တကးဒံးဘၣ်န့ၣ်ဒုးဒီး ဒ်သိးက့ၤဆီၣ်က့ၤအီၤက့ၤလူက့ၤအီၤန့ၣ် မ့မ့ၢ်လၢတကိးခွါသနာ်က့အီၤဒုး တၢ်လၢန့ၣ်အီၤဒုး ဘၣ်တအဲၣ်လီၤဒီး ဘၣ်တအဲၣ်လီၤဘၣ်လီၤဒုးဒီး အဝဲလူၤဝဲဆူၣ်ဆူၣ်လူၤတဘူးယံၤဘၣ်နီၤ. ဒီးကလူၤန့ၢ်ဆူၣ်ဝဲဒီး လူၤကိးဝဲ ဒ်သိး phone သ့ၣ်မနုၤဒီး အတၢ်တဖီၣ်ယံၤဘၣ်အဃိန့ၣ်ဒုး ဖဲလီၤဒုးဒီး အတၢ်တဲဝဲန့ၣ် ယလူၤဂ့ၤတန့ၢ်လီၤဘၣ်နီၤ. တၢ်လၢဘၣ်န့ၣ်ဒုး ယသ့ၣ်ညါလံ အဝဲဒုးတၢ်တူၢ်ဘၣ်ဒုး ကအိၣ်ပှဲၤအသးပူၤလီၤ. သနာ်က့တခီဒုးဒီး ယသ့ၣ်ညါတမံၤလၢအဝဲဒုး အအဲၣ်ယၤဒုးတသ့လီၤဘၣ်နီၤ. အဲၣ်ယၤ အဲၣ်ယၤတကဲလီၤယံၤဘၣ်. တကးဒံးဘၣ်န့ၣ်ဒုး အဲၣ်ယၤဒီး အဲၣ်ယၤတဘူၣ်လီၤယံၤဘၣ်နီၤ. တၢ်ခဲလၢာ်န့ၣ်ဒုး အဝဲကပျံၤဝဲဒၣ်ယံၤလီၤ. ဒီးဖဲလီၤဒုးဒီး မ့မ့ၢ်လၢထးတခီဒီး အတၢ်တဲအီၤန့ၣ် နပိာ်ခွါဒီး ပိာ်မုၣ်လၢနအဲၣ်တဂၤဒီး ဘၣ်မနုၤအဃိလၢနဘၣ်ဟ့ၣ်ဆူထဲထဲန့ၣ်ညါလဲၣ်. လူၤက့ၤအီၤ လူၤတဲက့ၤအီၤ လူၤဆီၣ်က့ၤအီၤမၢ်နီၤ. ပှၢ်ဖဲလီၤဒုး အတၢ်ဟ့ၣ်ဂံၢ်ဘါဒီးပှၤယံၤလီၤနီၤ. သနာ်က့တခီဖဲတၢ်ဘၢၣ်စၢၤန့ၣ်ဒုး အတကိးခွါန့ၣ်ဒုးဒီး လူၤတဲအီၤလီၤဘၣ်နီၤ. လူၤတဲအီၤလီၤဘၣ် လူၤဆီၣ်ဝဲဒၣ်ဘၣ် လူၤ ဒ်သိးလူၤစးပရၢဘၣ်ဂ့ၢ်သဲးဒ်အံၤဒ်န့ၣ်သုနီၤ. သနာ်က့တခီဒုးဒီး မ့မ့ၢ်လၢဘၣ်တခီဒီး အတၢ်မဲာ်ထံၣ်အီၤန့ၣ် အတၢ်စဲးပလဲၤကျဲယံၤလီၤနီၤ. အတၢ်စဲးပလဲၤကျဲလီၤဒုးဒီး အတၢ်တတဲ ဒ်သိးတတဲအါလီၤအီၤဘၣ်န့ၣ်မၢ် တတဲအါလီၤအီၤဘၣ်. အဝဲမ့ၢ်ကိးဝဲဒၣ်ဒ်သိး phone သ့ၣ်မနုၤန့ၣ်ဒီး တၢ်တဖီၣ်ဘၣ်နီၤ. မ့ၢ်ထံၣ်ဝဲကျဲတဲပူၤတီၤလီၤဒုးဒီး ဘၣ်န့ၣ်ဒုးဒီး လဲၤပလဲၤက့ၤအီၤလီၤဒုးဒီး ဖဲလီၤဒုးဒီး အဝဲသ့ၣ်ခံဂၤန့ၣ်ဒုး ကဲထီၣ်က့ၤဝဲဒၣ်တၢ်လီၤဖးနီၢ်ကီၢ်က့လံနီၤ. အဃိန့ၣ် တၢ်သူၣ်တမုာ်သးတမုာ်ဝဲဒၣ်လၢဘၣ်ဒီး အတၢ်ပိာ်ခွါခံဂၤအဂီၢ်န့ၣ်သုနီၤ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ် လီၤဖးဖးထီက့ၤဝဲက့လီၤတဘျီဒုး အဃိန့ၣ်ဒုး တၢ်တဲဖိတဖျၢၣ်တခီဒီး ကပာ်ပတုာ်ဒီးဖဲတကုာ်နီၤ. ဘၣ်မနုၤအဃိလဲၣ်န့ၣ်ဒုး တၢ်တဲဖိတဖျၢၣ်ဒီး ထီထီၣ်တစဲးက့လံ. အဃိန့ၣ် ပဒိကနၣ်ကဒါကဒီးလၢနီၣ်ဂံၢ်ယဲၢ်တကုာ်နီၤ. လၢနီၣ်ဂံၢ်ယဲၢ်တကုာ်တခီဒီး ကလဲၤဒီးကမၤသးဒ်လဲၣ်န့ၣ်ဒုး ပခိးကနၣ်စ့ၢ်ကီးတထံၣ်နီၤ. ခဲဒုးဒီး ပကတဲတၢ်တုၤတက့ၢ်ဖဲအံၤလီၤနီၤ. အဃိန့ၣ် တၢ်တဲဖိတဖျၢၣ်တခီဒီး မ့ၢ်လီၤတဲာ်မ့ၢ်ကမၣ်တခီဒီး ဝံသးစူၤနီၤ. အဃိပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.